ဟါလိၤနီၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ အဝဲ January 26သီ 2025နီၤ, ပကတဲနၤတၢ်ကစီၣ်တဘိလီၤ တဟါညါပတတဲအါဘၣ်, ဒီးဖဲအံၤန့ၣ် ယကလဲၤဃုက့ၤယတၢ်ဂီၤမူတဘိ လၢယကျီဃပာ်ဃာ်ဖဲအံၤ အိၣ်ဝဲဒၣ်ပကဒုးနဲၣ်လိာ်သးလၢအဘၣ်ထွဲဘၣ်ဃးဒီးတၢ်ကစီၣ်တဟါညါအံၤန့ၣ်လီၤ. တၢ်ကစီၣ်ကအိၣ်တဘျုးထံၣ်ညါလၢပကတဲနဲၣ်လိာ်သးဒီးတထံၣ်တစဲးထံၣ်စဲး အဝဲ လဲၤအိၣ်က့ၤဖဲလဲၣ်သ့ၣ်ညါလၢၤဘၣ် အဝဲ အံၣ်စရ့လး Middle East အပြဿနာတစဲး Ukraine တစဲးနီၤ ဒီးအမဲရကၤစဲးဖိ အဆိကတၢၢ်န့ၣ် ယကဒုးန့ၢ်တၢ်ဂီၤ ဝံၤလံတၢ်ဂီၤမူတခါမးတန့ၢ်အီၤလီၤကမၣ်ဒ် I don't know what's wrong. အနီၢ်ကီၢ်န့ၣ် တဟါညါယဆိကမိၣ်သးလၢယသးတဟဲတဲနီၢ်ကီၢ်တၢ်ကစီၣ်ဘၣ်. ပှၤမၤလဲၤမၤက့ၤလီၤဒုးဘၣ် ဟဲဆ့ၣ်နီၤတဲဒီးကွၢ်တထံၣ် ဆိကတၢၢ်န့ၣ် ပကတဲလိာ်သးဖဲအံၤနီၤ, ကထံၣ်ဝဲတၢ်ဂီၤတခါအံၤန့ၣ် ကဘၣ်ထွဲဘၣ်ဃးဝဲဒၣ်လၢ Gaza နီၤ တမူတကိးသ့ၣ် Gaza န့ၣ် ခဲတၢ်မနုၤမၤအသးလဲၣ်နီၤ ပသ့ၣ်ညါလံနီၤ, ceasefire လဲၤခီဖျိဝဲဒၣ်န့ၢ်ဝဲဒၣ်နွံသီလံ, ဒီး ကါတစှၤန့ၢ်ဝဲဒၣ်အခိၣ်4000 5000ဘၣ်န့ၣ် လဲၤလီၤတုၤလီၤဝဲဒၣ်လၢ Gaza အပူၤလၢတၢ်ဟ့ၣ်တၢ်မၤစၢၤ ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် မၤသးဃံးထီၣ်ဒီးတစဲးဖိ, ဃံးထီၣ်ဒီးတစဲးဖိစံးတၢ်န့ၣ် ဖဲမဟါကအုတနံၤန့ၣ် ပနၢ်ဟူဝဲဒၣ်လၢ ခံဝီတဝီလၢတတၢတနွံလၢတၢ်ဆီတလဲဝဲဒၣ် ပှၤထီဘိဒီး hostage မ့ၢ်ဧါ, အခီၣ်ထံးခါန့ၣ် Hamas န့ၣ် အတဲဝဲဒၣ်လၢ အကဟ့ၣ်လီၤဝဲဒၣ် အကဆှၢက့ၤဝဲဒၣ် hostage န့ၣ် အကျါန့ၣ် ကပၣ်ဃုာ်ဝဲဒၣ်ဒီးပှၤတဝီဖိတဂၤ ကပၣ်ဃုာ်ဒီးပှၤတဝီဖိတဂၤလၢဟ့ၣ်ပာ်ဝဲဒၣ်အမံၤ, ဘၣ်ဆၣ်သနာ်က့ဒီးမၤလဲၤမၤက့ၤန့ၣ် ပှၤတဂၤန့ၣ် ဟဲက့ၤ လၢပှၤဟဲက့ၤမဟါကအုလွံၢ်ဂၤအကျါလၢအမ့ၢ်ဝဲဒၣ် အံၣ်စရ့လး IDF သုးမုၢ်လွံၢ်ဂၤန့ၣ် ထဲသုးမုၢ်လွံၢ်ဂၤန့ၣ်လီၤ. လၢအဝဲတဂၤတပာ်လၢဟ့ၣ်ပာ်ဝဲဒၣ်အမံၤတဂၤန့ၣ် တပာ်ဘၣ်. အဃိန့ၣ် အံၣ်စရ့လးတဲဝဲဒၣ် Hamas Hamas လံၣ်အီၣ်ဆၣ်နီၤ, Hamas လံၣ်အီၣ်ဆၣ် Hamas မၤတၢ်အံၤဒုး အစံးပံၤဘၣ်, ဘၣ်ဝံၤဃံးထီၣ်ဝဲဒၣ်နီၣ်ဝံၤခံကဲးဒီး အဃိန့ၣ်ဒီးအဝဲဒၣ်အံၣ်စရ့လးမၤဃံးထီၣ်ဝဲဒၣ် gate, မၤဃံးထီၣ်ဝဲဒၣ် gate လၢအဝဲဒၣ် တၢ်ဟဲဝဲနုာ်ဆှၢလီၤဝဲဒၣ်တၢ်မၤစၢၤ ကါသ့ၣ်တဖၣ်န့ၣ်မ့ၢ်နီၤ, မၤဃံးထီၣ်ဝဲဒၣ် gate လၢတနံၤညါန့ၣ်လီၤ. ဒီးတနံၤဒီးတနံၤန့ၣ် အဝဲဒၣ် တၢ်မၤစၢၤကါသ့ၣ်တဖၣ်လၢဟဲဝဲနုာ်လီၤလၢ Gaza ပူၤန့ၣ်နီၤ, သဝီဖိသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်မၤစၢၤတၢ်အီၣ်တၢ်အီကသံၣ်ကသီကူသိ တၢ်ခဲလၢာ်ခဲဆ့တၢ်သူတၢ်စွဲလၢအလိၣ်န့ၣ်နီၤ, ဘျ့ဘျ့ဆှီဆှီလၢ တနံၤဃီကဒီးလၢအဝဲဒၣ်အံၣ်စရ့လးမၤဃံးထီၣ်ဝဲဒၣ် gate ဒ်အဖီခိၣ်န့ၣ်နီၤ, တၢ်အီၣ်တၢ်အီသ့ၣ်တဖၣ်န့ၣ် ထံဖိကီၢ်ဖိ တမ့ၢ်ဘၣ် ကမျၢၢ်ဖိ Palestine လၢ Gaza သ့ၣ်တဖၣ်န့ၣ်နီၤ, ဘၣ်ဂုာ်ဝဲဒၣ် ဘၣ်ဂုာ်ဒၣ်မ့ၢ်နီၤ, ဘၣ်ဂုာ်ဘၣ်လူၢ်န့ၢ်ဝဲဒၣ် တၢ်မၤစၢၤလၢဟဲသ့ၣ်တဖၣ်န့ၣ် နးတိယၤတိ နးတိယၤတိ ဒီးကဒိးန့ၢ်ဘၣ်ဝဲဒၣ်တဂၤန့ၣ် ကီကီခဲခဲန့ၣ်လီၤ. ဘၣ်မနုၤဃိလဲၣ် ဘၣ်ယိၣ်ဝဲဒၣ်လၢတၢ်ကစးထီၣ်ပံးကဒီးဝဲဒၣ် ကျဲအသီတဘျီကဒီးန့ၣ်လီၤ. ဘၣ်မနုၤဃိလဲၣ် အံၣ်စရ့လးဝဲဒၣ် Hamas န့ၣ် လံၣ်အီၣ်တၢ်နီၤ, Hamas န့ၣ်လံၣ်အီၣ်တၢ် ဘၣ်ဆၣ်န့ၣ် Hamas အီၤတဲဝဲဒၣ်လၢ တဲဝဲဒၣ်လၢ မံၤဒ်ဆှၢဃီ ဒ်သိးပတဲန့ၣ်နီၤ အလီၤဆိကမိၣ်က့ၤ မ့ၢ်အတအိၣ်လၢၤဘၣ်ဟီဧါ မ့ၢ်အသံဧါ မ့ၢ်အမူဧါ hostage တဂၤန့ၣ်မ့ၢ်ဧါ, ဒီးအဝဲမ့ၢ်သံဒီးတဲလၢသံ မ့ၢ်မူဒီးဟဲဆှၢက့ၤ ဒ်သိး ပမ့ၢ်တဲတၢ်အၢၣ်လီၤန့ၣ် တၢ်အၢၣ်လီၤလီၤ. ဘၣ်ဆၣ်သနာ်က့န့ၣ် Hamas န့ၣ် မၤဝဲဒၣ် တၢ်အၢၣ်လီၤန့ၣ် ပှဲၤပှဲၤတပှဲၤပှဲၤဒီး ဒ်သိးလၢအဲၣ်ဒိးတဲပူၤတဲလဲၤအသးလၢမနုၤမတၤလၢ technical တၢ်ကီတၢ်ခဲမနုၤမတၤ, ဘၣ်ဆၣ်န့ၣ် အံၣ်စရ့လးတဲဝဲဒၣ်တၢ်န့ၣ်လိၤလိၤလီၤ နအဲၣ်ဒိးလံၣ်အီၣ်နဆၣ်လီၤ. ဒီးအံၣ်စရ့လးမၤဃံးထီၣ်ဝဲဒီးဝဲဒၣ် အဝဲဒၣ် Gaza gate န့ၣ်လီၤ. တညီဘၣ် တမူတကိးသ့ၣ်နီၤ အဃိန့ၣ် နမၤဒီးအံၣ်စရ့လးန့ၣ်ထံၣ်ဘၣ်လီၤ. သနာ်က့ဒီးအဝဲအံၤ ဟးဃုထီၣ်က့ၤမတၤလၢသ့ၣ်ညါလၢၤဘၣ်နီၤ ကွၢ်တၢ်နးက့ၤ ဒီး အဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ Gaza န့ၣ် တတၢတဝီလၢအကဲဝဲဒၣ် phase one ceasefire တၢ်ပတုာ်တၢ်ခးကဲထီၣ်သးအံၤန့ၣ် Donald Trump တဲဝဲဒၣ်ဒ်လဲၣ်နီၤ Donald Trump တဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်တခါဘၣ်ဃးဝဲဒၣ်လၢ ဃ့ဝဲဒၣ်လၢ Egypt ဒီး Jordan လၢကတူၢ်လိာ်ဝဲဒၣ်ပှၤ Palestine ဒ်သိးလၢ refugee အသိးန့ၣ်လီၤ. အဲၣ်ဒိးစံးတၢ်န့ၣ်ဒီး ဟံးအါထီၣ်ဝဲဒၣ် refugee လၢ Palestine လၢတၢ်ဒုးလၢပတဲမဟါကအု အဝဲဒၣ်မ့ၢ် စးထီၣ်လၢတၢ်ဒုးလၢအဝဲ1948-49 အဘျီတစှၤဘၣ်လၢပတဲန့ၣ် အဝဲဒၣ်အါရၤတၢ်ဒုး လၢအစပျ့ၤန့ၣ် စပျ့ၤအိၣ်အဖးဒိၣ် ပတဲ1949 တဘျီလီၤတၢ်ဒုးအဝဲဒၣ်ဃုသီတဘျီမ့ၢ်ဧါ, ဒီးသ့ၣ်တဖၣ်န့ၣ်န့ၣ် Palestine ကမျၢၢ်ဖိသ့ၣ်တဖၣ်ကံၣ်န့ၣ် လဲၤဝဲဒၣ်လၢ Egypt လဲၤဝဲဒၣ်လၢ Jordan လဲၤဝဲဒၣ်လၢ Syria refugee သ့ၣ်တဖၣ်န့ၣ်မ့ၢ်နီၤ ဒုက္ခသည် သ့ၣ်တဖၣ်န့ၣ်န့ၣ် ဒီးလၢလီၢ်ခံန့ၣ် အဝဲသ့ၣ်န့ၣ် အတၢ်အါတလၢလံ တအဲၣ်ဒိးတူၢ်လိာ်ဝဲဒၣ်လၢၤဘၣ်. မ့ၢ်တူၢ်လိာ်ဒံးတူၢ်လိာ်ဒံးဒီး ဟဲအါထီၣ်အါထီၣ်ဒံး ဒီးမ့ၢ်မၤဒ်အံၤဒ်အံၤန့ၣ် Palestine ရဲၣ်န့ၣ် အဝဲ အိၣ်ဝဲဒၣ်လီၢ်တဘၣ်ကျဲတဘၣ်နီတဘျီ အဃိန့ၣ် အဝဲသ့ၣ်န့ၣ် stop တူၢ်လိာ်ဝဲဒၣ် ပတုာ်တူၢ်လိာ်ဝဲဒၣ် Palestine ဒ်သိး refugee လၢအဝဲသ့ၣ်အထံအကီၢ်လၢ neighbor ပတဲဒၣ်မ့ၢ် Syria ယီၤမ့ၢ် Jordan ယီၤမ့ၢ် Lebanon ယီၤမ့ၢ် အဝဲဒၣ် Egypt ယီၤ ကွၢ်လၢအိၣ်ဝဲတၢ်ကပိာ်တၢ်ကပၤထံကီၢ်သ့ၣ်တဖၣ်န့ၣ်မ့ၢ်နီၤ ဒီးတဟံးဝဲဒၣ်လၢၤဘၣ်. ဘၣ်ဆၣ်သနာ်က့တနံၤညါအံၤန့ၣ် Donald Trump တဲအဝဲသ့ၣ်န့ၣ်လၢ နကဘၣ်ဟံးအါထီၣ်ဝဲဒၣ် နကဘၣ်ဟံးအါထီၣ်ဝဲဒၣ် Palestine လီၤဆီဒၣ်တၢ်လၢ Gaza တဘ့ၣ်န့ၣ်အပူၤန့ၣ် ခဲခဲအံၤန့ၣ် မ့ၢ်ဘၣ်ကဲထီၣ်ဝဲဒၣ် refugee န့ၣ် ဃုကလီၢ်ဘျဲၣ်မ့ၢ်နီၤ. မ့ၢ်ဘၣ်ကဲထီၣ်ဝဲဒၣ် refugee ဒီးမ့ၢ်ဘၣ်လဲၤအိၣ်ဝဲဒၣ်လၢပှၤကီၢ်အဂၤန့ၣ် အစှၤကတၢၢ်န့ၣ် ဃုကလီၢ်ဘျဲၣ် လၢတၢ်ကဘၣ်မၤရှဲမၤပျီအီၤန့ၣ်လီၤ. အဃိတၢ်ဃုကလီၢ်ဘျဲၣ်န့ၣ် Jordan အီၤ Egypt အီၤ ကဘၣ်တူၢ်လိာ်ဝဲဒၣ် တူၢ်လိာ်ပာ်စၢၤလၢနကီၢ်ပူၤ လုၢ်အီၤဒ်သိး refugee ဆၢကတီၢ်ဖဲန့ၣ်န့ၣ် အဝဲဒၣ် Gaza န့ၣ် ပှၤကမၤရှဲမၤပျီမ့ၢ် တၢ်ထဲအကဲအိၣ်တဃူတဃာ် တၢ်လီၤပှီၢ်တၢ်လီၤဃီအဃိန့ၣ် နမ့ၢ်သးတ့ထီၣ်က့ၤ ဘှီထီၣ်က့ၤ မၤထီၣ်က့ၤ မနုၤမတၤဒုး နဘၣ်မၤပျီတၢ်တကျါန့ၣ်လီၤ. နဘၣ်လိၣ်ဘၣ်ဝဲဒၣ် တၢ်ခဲလၢာ်ခဲဆ့လၢကျဲပျီတၢ်ပျီလီၤမ့ၢ်နီၤ. အဃိန့ၣ်ဒီး လၢတဒူၣ်ဒီးဟံၣ်တအိၣ်ဃီတအိၣ်ကလဲၤအိၣ်ဖဲလဲၣ်လဲၣ်နီၤ. အဒိပှၤမ့ၢ်တ့ထီၣ်တၢ်ဖဲဒၣ် ပှၤမ့ၢ်တ့လၢမုၢ်ကလံၤစိးဒီး ပှၤကဟီလီၤလၢကလံၤထံး, ပှၤမ့ၢ်တ့လၢကလံၤထံးဒီး ပှၤကက့ၤဟီထီၣ်ဒီးလၢကလံၤစိး အဆင်တပြေဘၣ်. အဃိန့ၣ်ဒီး တၢ်တဃူတၢ်ဃာ် တၢ်ခဲလၢာ်ခဲဆ့ဒ်သိးပတဲန့ၣ် အကထဲဝဲဒၣ်ထါလၢအနံၣ် အနံၣ်န့ၣ် တစှၤဝဲဒၣ် 10 15 နံၣ်ဘၣ် လၢတၢ်ကဘှီထီၣ်က့ၤဝဲဒၣ် Gaza တဘ့ၣ်န့ၣ်အပူၤန့ၣ် အဃိန့ၣ် Donald Trump တဲဝဲဒၣ် Egypt ဒီး Jordan န့ၣ် သုဘၣ်ဟံးဝဲဒၣ်မူဒါလၢ သုကဘၣ်တူၢ်လိာ်အါထီၣ်ဝဲဒၣ် Palestine န့ၣ်လီၤ. လၢ Palestine လၢဒ်သိး refugee လၢအိၣ်ဝဲဒၣ်လၢသုကီၢ်န့ၣ်လီၤ. ဒီးအဒိဘှီမ့ၢ်ဝံၤဟီဒီး မ့ၢ်ဘၣ်သးဟဲက့ၤဒီးဟဲက့ၤ မ့ၢ်တဘၣ်သးဟဲက့ၤဒီးကအိၣ်ဝဲဒီး ပတသ့ၣ်ညါလၢၤဘၣ်. အန့ၣ်ခါန့ၣ် ကဟဲလၢလီၢ်ခံတပတီၢ်ဒီး လီၤလီၤဆဲးဆဲးလၢ Trump အစုပူၤခဲခါန့ၣ် Trump ဘၣ်သူၣ်ဘၣ်သးဝဲဒၣ်ဒီး order လီၤဝဲဒၣ်ဆူကီၢ်ခံဘ့ၣ်န့ၣ် ဒ်န့ၣ်န့ၣ်လီၤ. တဲဝဲဒၣ်ကန့ၣ် တခါလၢပနၢ်ဟူဘၣ် ဒီးပိာ်ထွဲထီၣ်ခံလၢအဝဲတၢ်စုတၢ်ကဝဲၤလၢ အပူၤကွံာ်နီၤ လၢ Joe Biden ပၢတၢ်ကၠိန့ၣ် အံၣ်စရ့လးန့ၣ် အဝဲပှ့ၤပာ်စၢၤဝဲဒၣ်တၢ်စုတၢ်ကဝဲၤလၢ အမဲရကၤန့ၣ်နီၤ မ့ၢ်တဲန့ၣ် deposit က့ဝံၤလံ ဟ့ၣ်လီၤက့ဝံၤလံ အိၣ်က့ၤလၢအမဲရကၤကဘၣ်ဆှၢန့ၣ်လီၤ. ဘၣ်ဆၣ်သနာ်က့လၢအကျါန့ၣ် အကဲဝဲဒၣ်မ့ၣ်ပိၢ်တခါလၢအအိၣ်ဝဲဒၣ်အပီၢ်ခံကထိ အပီၢ်ခံကထိတကအိၣ်ဝဲဒၣ်ကံလိခွံကယၤဘျဲၣ်မ့ၢ်နီၤ တဖျၢၣ်တဖျၢၣ်တဖျၢၣ်မ့ၢ်နီၤ မ့ၣ်ပိၢ်န့ၣ် မ့ၣ်ပိၢ်န့ၣ်ဖးဒိၣ်ညါ တဖျၢၣ်တဖျၢၣ်န့ၣ်န့ၣ် အပီၢ်ခံကထိန့ၣ် ဒိၣ်အဆံးအါန့ၣ် သုတယာ်က့ၤဘၣ်လီၤမ့ၢ်နီၤ အဃိသတးန့ၣ်ဒီးအဝဲ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ အမဲရကၤဆှၢန့ၢ်ဝဲဒၣ်အံၣ်စရ့လးန့ၣ်လီၤ. မ့ၣ်ပိၢ်ဖျၢၣ်ဖျၢၣ်တတဲဝဲဒၣ်လၢ detail ဘၣ် နာ်က့ မ့ၣ်ပိၢ်လၢအပီၢ်ခံကထိန့ၣ် အံၣ်စရ့လးဒိးန့ၢ်ဘၣ်ဝဲဒၣ်ဟဲဝဲဒၣ်လၢအမဲရကၤန့ၣ်လီၤ. အဃိန့ၣ်ဒီးပမ့ၢ်ကနၣ်အီၤဒ်ဒီး တၢ်ဃးဒီးကၢ်လီၤ ပသ့ၣ်ညါလၢအဝဲဒၣ်အံၣ်စရ့လးဒီးအမဲရကၤန့ၣ် အဝဲ မ့ၢ်မ့ၢ်နီၤ ကဲဝဲဒၣ်သိၣ်မှံၤတံၢ်တံၢ်နီၢ်နီၢ်လီၤ. ဒီးအမ့ၢ်ကစီဒီ ဘၣ်ဆၣ်ခဲခဲအီၤဒီး Donald Trump ဒီးမၢဒီးပှၤမၤ ceasefire က့ၤ ဒီးခိးဆှၢန့ၢ်ကဒီးပှၤတၢ်စုတၢ်ကဝဲၤက့ၤ နကနၣ်ဒီး ကသီၣ်တမျိုး အလီၤဂာ်ကတမျိုးတပၢ်အီၤနီၤ ပှၤကညီသ့ၣ်တဖၣ်န့ၣ် ကနၣ်ထံဝဲဒီးမ့ၢ်ကၢ်လီၤဟီလီၤ. ဘၣ်ဆၣ်သနာ်က့န့ၣ် Donald Trump တဲဝဲဒၣ်လၢ ဘၣ်မနုၤအဃိန့ၣ် တၢ်သ့ၣ်တဖၣ်န့ၣ်န့ၣ် အံၣ်စရ့လးဟ့ၣ်က့ၤဝံၤဖးယံာ်လံမ့ၢ်နီၤ ဟ့ၣ်က့ၤဝံၤလံဒီး ဘၣ်ဒိးန့ၢ်ဘၣ်ဝဲသု မ့ၢ်ဧါ အကမၤတၢ်ဒုး အတမၤ ceasefire တ ceasefire အတဘၣ်ဃးဘၣ် အတဘၣ်ဃးဘၣ် ခီဖျိလၢအဝဲန့ၣ်ပှ့ၤတၢ် တၢ်လဲၤတၢ်ဆါမ့ၢ် အံၤကဲထီၣ်က့ၤလၢတၢ်လဲၤတၢ်ဆါ အိၣ်ဒီးအပှ့ၤဝဲလံ ဟ့ၣ်က့ၤဝံၤလီၤန့ၣ် ဘၣ်ဆၢန့ၣ် ပှ့ၤဝဲလံ ဟ့ၣ်က့ၤဝံၤလံတဆၢန့ၣ် တလီၤဆီဒီး scammer ဘၣ်မ့ၢ်နီၤ sorry လီၤ ပှၤ တဲဒၣ်စံးတပံၤ ဒီးအဝဲလၢတၢ်ဂ့ၢ်ကဲန့ၣ် အဖီခိၣ်န့ၣ်ဒီး Donald Trump တဲဝဲဒၣ်ကဲန့ၣ်မ့ၢ်နီၤ ဘၣ်မနုၤဒီးအနီၢ်ကီၢ်န့ၣ် အဝဲ ဘၣ်ဃးလၢမ့ၣ်ပိၢ်တခါန့ၣ် အဝဲ အံၣ်စရ့လးပှ့ၤဝဲဒၣ်လၢ Joe Biden အစိၤ ဒီး Joe Biden န့ၣ် တဆှၢန့ၢ်အီၤဘၣ်. Joe Biden ပတုာ်ဃာ်ပာ်စၢၤဝဲ ခီဖျိသးလၢ တၢ်ဒုးလၢ Gaza န့ၣ် အဝဲပကတဲတမံၤလဲၣ် သံဆါဘၣ်ဒိဘၣ်ထံးသ့ၣ်တဖၣ်န့ၣ် အါတလၢလံအဖီခိၣ်န့ၣ်ဒီး Joe Biden န့ၣ် ပတုာ်ဃာ်ပာ်စၢၤဝဲဒၣ်လၢတဆှၢန့ၢ်ဝဲဘၣ်. မ့ၢ်ဆှၢန့ၢ်ခဲကဒီး အံၣ်စရ့လးကခးတပျုာ်လဲၤလိာ်ဒီး Gaza ဘ့ၣ်န့ၣ်ပူၤမ့ၢ်နီၤ. အဃိဒီးအဝဲတခါလၢပတဲတမံၤလၢအဝဲ push ဃာ်ပာ်စၢၤဝဲဒၣ် တမ့ၢ်လၢတဟ့ၣ်ဝဲဘၣ်တမ့ၢ်ဘၣ် push ဃာ်ပာ်စၢၤဝဲဒၣ် ဘၣ်ဆၣ်န့ၣ် တုၤလီၤဝဲဒၣ်လၢ Donald Trump အစုပူၤဒီး တုၤထီၣ်ဝဲဒၣ်လၢ Donald Trump အစုပူၤလီၤဒီး တ push လၢၤဘၣ်နီၤ တတူပံာ်ဃာ်လၢၤဘၣ်နီၤ ပျဲဝဲဒၣ်တဘျီဃီလီၤ နဟ့ၣ်က့ၤနကြၢးဒိၣ်န့ၢ်ဝဲလီၤ နကခးတခးသ့ၣ်ညါဘၣ် အိၣ်က့ၤလီၤလၢအံၣ်စရ့လးအစုပူၤလီၤ. အဝဲန့ၣ် အိၣ်လၢတၢ်လဲၤတၢ်ဆါတပတီၢ်ဒုးဝဲဒၣ်လံမ့ၢ်နီၤ. အန့ၣ်တခါလၢပနၢ်ဟူဘၣ်တၢ်ကစီၣ်တဲဝဲဒၣ်ကဲန့ၣ် ဒီးတဲတဲဟဲထီၣ်ဒီးခံကၠီအူတဂၤ ခံကၠီအူန့ၣ် ယကတဲက့ၤ အဝဲ လၢ ပကလဲၤဝဲဒၣ်လၢ Lebanon တစဲးဖိမ့ၢ်နီၤ. Lebanon နာ်က့န့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢကီၢ်ဆၢ မ့ၢ်မနုၤလၢ Lebanon နာ်က့န့ၣ် ceasefire က့ၤ အပူၤကွံာ်အဝဲသ့ၣ်ခးလိာ်သး သုသ့ၣ်နီၣ်ထီၣ်မ့ၢ်ယၤ ဘၣ်ဃးလၢ pager ပိၢ်ထီၣ်အမတၤပိၢ်ထီၣ် အဝဲသ့ၣ်တၢ်ဒုးစးထီၣ်နီၤ ဒုးလိာ်သးဖဲန့ၣ် ဖးယံၤဖိညါ တဘျုးလါညါနီၤ မ့ၢ်တနံၣ်အိၣ်ညါသ့ၣ်ညါတိၢ်နီၣ်တဘၣ်လၢၤဘၣ်နီၤ ဒ့ၣ်သ့ၣ်တဖၣ်န့ၣ် ဒီးလၢခံလီၤပှၤမၢအဝဲသ့ၣ်မၤဝဲဒၣ် ceasefire ဖဲ November 26 သီန့ၣ် အဝဲသ့ၣ်စးထီၣ်မၤဝဲဒၣ်ဖဲမဟါက November 26 သီ မၤဝဲဒၣ်သီ 60 မ့ၢ်နီၤ မၤဝဲဒၣ်သီ 60 လၢ ceasefire လၢအံၣ်စရ့လးဒီး အဝဲဒၣ် တၢ်တဖုန့ၣ် Hezbollah Hezbollah ဒူၣ်န့ၣ်မ့ၢ်နီၤ, ဒီးမၤဝဲဒၣ်ခဲခဲန့ၣ် တနံၤညါန့ၣ် ကဲဝဲဒၣ်တၢ်သီပှဲၤထီၣ်ဝဲဒၣ်လၢ အဝဲအတၢ်အၢၣ်လီၤအီလီၤန့ၣ်, ဘၣ်မနုၤအတၢ်အၢၣ်လီၤအီလီၤန့ၣ်ဒီး ceasefire မ့ၢ်ဝံၤန့ၣ် ကက့ၤခးတခါန့ၣ်န့ၣ် တအိၣ်ကဲကဲန့ၣ်ဘၣ်. အတၢ်အၢၣ်လီၤလၢအဝဲသ့ၣ်မၤဝဲဒၣ် ceasefire န့ၣ် အသီ60မ့ၢ်ပှဲၤန့ၣ် အံၣ်စရ့လးန့ၣ် ကဘၣ်ထုးဝဲဒၣ်သုးဒီး ကဘၣ် withdraw က့ၤဝဲဒၣ်သုးဒီး ကဘၣ်ဟးထီၣ်ဝဲဒၣ်တၢ်လီၢ်လၢအဝဲသ့ၣ်ထီၣ်န့ၢ်ဝဲဒၣ်ဒီး control ပာ်စၢၤဝဲဒၣ်ဖဲတၢ်ဒုးတၢ်ယၤ ဖဲအမၤန့ၢ်ဆၢကတီၢ်နီၤ. အဃိန့ၣ်ဒီးတၢ်အၢၣ်လီၤအိၣ်ဝဲဒၣ်လၢအံၣ်စရ့လးန့ၣ် ကဘၣ်ထုးလီၤကဒီးဝဲဒၣ်အသုး, က withdraw ဝဲဒၣ်သုးဒီး က့ၤလီၤကဒီးဝဲဒၣ်ဆူထံကျိ Litani လၢတၢ်ပာ်လီၤဃာ်န့ၢ်အီၤလၢညါညါန့ၣ်မ့ၢ်နီၤ. ဘၣ်မနုၤဃိလဲၣ် ကကဲဝဲဒုးလီၤ အဒုးတၢ်န့ၣ် အလဲၤဝဲနုာ်ဝဲဒၣ်လၢ Litani အချၢလၢအဝဲဒၣ် Lebanon ကီၢ်ပူၤဒီး ဆ့ၣ်နီၤဝဲဒၣ်လၢတၢ်လီၢ်ဖဲန့ၣ်တနီၤ. အဃိဒီးခဲခဲအံၤဒီးပှၤမၢဝဲဒၣ် ဒီးဆၢကတီၢ်ဘၣ်လၢအဝဲန့ၣ် ကဘၣ် withdraw ဒီးအသုးသီတဘျီ ဒီးဟဲက့ၤကဒါဝဲဒၣ်လၢထံကျိ Litani နီၤ. အံၣ်စရ့လး withdraw ဝဲဒၣ်အသုးဟးထီၣ်ဝဲဒၣ်လၢထံကျိ Litani လၢခီပၤန့ၣ် အဘျီတစှၤဘၣ်လၢအဝဲသ့ၣ်ဒုးတၢ်စဲးပြဲးစဲးပြဲးဒီး Hezbollah ယီတရၢန့ၣ်မ့ၢ်နီၤ. အဝဲန့ၣ်န့ၣ် ဒီးအဝဲ ကဘၣ်သုးဒီးအသးသီတဘျီ ကမျၢၢ်ဖိ Lebanon ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် လၢအိၣ်ခိးဝဲဒၣ်တၢ်ဆၢကတီၢ်ဘၣ်ဒံးဖီခိၣ်န့ၣ် အဲၣ်ဒိးက့ၤလၢဟံၣ်ဃီ, ဒီးဘၣ်မနုၤလၢတၢ်ဒုးဆၢကတီၢ်အဝဲသ့ၣ်န့ၣ် ကံၣ်က့ၤ အိၣ်လၢဟံၣ်သ့ဘၣ်. အဃိဒီးခဲခဲအံၤဖျါသးလၢ ဆၢကတီၢ်ဘၣ်လံလၢအံၣ်စရ့လးန့ၣ် ကဘၣ်ထုးဝဲဒၣ်အသုးဒီး ကဘၣ်က့ၤဝဲဒၣ်လီၢ်ကျဲအဃိတၢ်န့ၣ် ကမျၢၢ်ဖိလၢ Lebanon လၢထံဖိကီၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်အဃိန့ၣ် ဝံထီၣ်လီၢ်ဝံထီၣ်ကျဲဒီး အဲၣ်ဒိးဟဲက့ၤကဒါက့ၤဝဲဒၣ်ဆူ ကဟံၣ်ကဃီန့ၣ်လီၤ. ဘၣ်ဆၣ်သနာ်က့တုၤလၢဟဲက့ၤတုၤန့ၣ် ထံၣ်ဝဲဒၣ်လၢအံၣ်စရ့လးသုးသ့ၣ်တဖၣ်န့ၣ် တဟးထီၣ်ဒံးဘၣ် အိၣ်ဒံးဝဲဒၣ်ဖဲဖဲန့ၣ်လီၤ. အဃိသတးဒီး ပကကွၢ်ဒီးထံၣ်ဒီး မ့ၢ်အကမၤဒီးကလဲၣ် မ့ၢ်အကစဲးခးဒံးဧါ မ့ၢ်အကမၤကလဲၣ် အကတဲလီၤဒီးအသး ဆူမဲာ်ညါန့ၣ် ပတီၢ်လဲၣ် ပကနၣ်စၢ်ကွၢ်ဒီး မ့ၢ်အမ့ၢ်လီၤတိၢ်လီၤဆီမ့ၢ်ဒီး ပကဟဲတဲသးမ့ၢ်နီၤ. လၢလီၤစဲးခဲခဲအံၤဒုး ဆၢကတီၢ်ဘၣ်လၢအံၣ်စရ့လးကဘၣ်ဟးထီၣ်တဟးထီၣ်ဘၣ် ဒီးကမျၢၢ်ဖိသ့ၣ်တဖၣ်ဟဲက့ၤန့ၣ် ထံၣ်ဝဲဒၣ်လၢအံၣ်စရ့လးသုးအိၣ်ဒၣ်န့ၣ်လီၤ. အဃိသတးဒီး မ့ၢ်ကခးကလဲၣ် ဘၣ်ကနၣ်ဝဲဒၣ်ထံၣ်ဒီးန့ၣ်လီၤ န့ၣ်တခါနီၤ. ဘျီကလဲၤဝဲဒၣ်ဆူမဲာ်ညါတခါ Korea တၢ်ကစီၣ် တခါဟဲထီၣ်က့ၤလၢ Ukraine ကဒီး အဝဲအံၤနီၤ Korea တၢ်ကစီၣ်တဲဝဲဒၣ်လၢ KCNN တၢ်ကစီၣ်ပာ်ဖျါဝဲဒၣ်လၢ တနံၤညါအံၤန့ၣ် Kim Jong Un ခးကဒီးဝဲဒၣ်မျိာ်လံ ခးဝဲဒၣ်မျိာ်တဖျၢၣ်န့ၣ် hypersonic နီၤ ပမ့ၢ်တဲလၢ hypersonic ဒီးမျိာ်ဖးဒိၣ်လၢ Ukraine တရၢန့ၣ်မ့ၢ်နီၤ ဒီးယူၤတၢ်ချ့မး ဒီးအဝဲဟးထီၣ်ဝဲဒၣ်န့ၣ် ပမ့ၢ်တဲန့ၣ် မုၢ်မဆါတနံၤညါန့ၣ် အဝဲဒၣ် Kim Jong Un န့ၣ် ဂုာ်ကျဲးစၢးပာ်ဖျါတၢ်စုကဝဲၤသ့ၣ်တဖၣ်န့ၣ် ဒ်သိးလၢအဝဲသ့ၣ်တီၣ်ဝဲတ့ဝဲဒၣ်အသိးန့ၣ်ဒီး အတၢ်လဲၤချ့မး အတၢ်လဲၤဝဲဒၣ်ချ့မး စးထီၣ် အတၢ်တ fail လၢၤဘၣ် မ့ၢ်တဲမ့ၢ် အတၢ်တ fail အါအါလၢၤဘၣ်န့ၣ် ခီဖျိသးလၢ အဒိးန့ၢ်ဘၣ်ဝဲဒၣ် technology တၢ်ကူၣ်ဘၣ်ကူၣ်သ့ လၢအဟဲဝဲဒၣ်လၢ Russia အိၣ် ပကတဲလဲၣ် အအါကတၢၢ်န့ၣ် ဖဲဝဲဒၣ်ဖဲလၢအဝဲ လဲၤဆှၢလီၤဝဲဒၣ်အသုးလၢလဲၤဒုးစၢၤဝဲဒၣ် Russia အတၢ်န့ၣ်လီၤ. အဃိဒီးတနံၤညါအံၤဟီဒ်န့ၣ်လၢ Kim Jong Un အဝဲခးဝဲဒၣ်မျိာ်ဟီန့ၣ် တုၤဝဲဒၣ်လၢ တအဲၣ်ဒိးဟ့ၣ်ဝဲဒၣ် signal ဆူအမဲရကၤ အဝဲအံၤန့ၣ် ပှၤဂဲၤ ဒ်လဲၣ် ပှၤဂဲၤ နိုင်ငံရေး ပှၤဂဲၤ စီးပွားရေး ပှၤဂဲၤမနုၤသ့ၣ်ညါလၢၤဘၣ် နီၤ အဝဲ နတဲတဲ တဘျီဘျီဘၣ်လီၤသးလံ တဘျီဘျီဆ့ဆီလီၤဒီးသးလံ တဘျီဘျီ ယတဲတဲတၢ်ကစီၣ်တၢ်ဘၢၣ်စၢၤ ယတယာ်မးတဘၣ်လၢၤဘၣ် ယခိၣ်နူာ်ခးကီး တကၠိကၠိ my friend ကၠိကၠိဖိဒၣ် ယဟ့ၣ်နၤ signal လံ ယဟ့ၣ်ပလီၢ်နၤဒီးလံ နကွၢ် အဝဲအံၤန့ၣ် ယူၤထီၣ်ဝဲဒၣ်အတၢ်ဂ့ၤမးနီၤ ကျိဖးဒိၣ်ဖျၢၣ်ဟးထီၣ်န့ၣ်မး အတၢ်တ fail ဘၣ် ယူၤထီၣ်န့ၢ်တုၤလၢအကံလိ အမျိာ်ဖျၢၣ်မး ဝဲဒၣ် ယူၤထီၣ်န့ၢ်တုၤလၢအကံလိ1500 မးနီၤ 1500 ဒီးချ့မး ဒ်သိးလၢအဝဲသ့ၣ်တီၣ်ပာ်ဝဲတ့ဝဲဒၣ်အသိးန့ၣ် တ fail ဘၣ် မ့ၢ်တဲတ fail ဘၣ်န့ၣ် အဝဲန့ၣ် success လံ အောင်မြင်လံ မ့ၢ်ဘၣ်သူန့ၣ် သူဝဲဒၣ်သ့လံမးနီၤ အအံၤဒ်လၢခးဝဲဒၣ်န့ၣ် test ဒီးကပာ်ဃုာ်က့ၤ ခးပၠးဒီးကပာ်ဃုာ်က့ၤ ဘၣ်မနုၤအဃိလဲၣ် တဲဝဲဒၣ် ခဲခဲအံၤန့ၣ် မၤကဒီးလံ တဲဝဲဒၣ် အမဲရကၤဒီး အမဲရကၤသုးဒီးအဝဲဒၣ် South Korea အသုးန့ၣ် exercise တၢ်ဒုးလိဒီးတၢ်ခဲခဲအံၤ ကွၢ်တမုာ်ဘၣ် ကွၢ်ဆၣ်မဲာ်ဒိၣ်မး ယတစဲးဘၣ် မၤကဒီးလံ အဝဲန့ၣ် ယခးဝဲဒၣ်ကျိဖးဒိၣ်အံၤန့ၣ် ယဟ့ၣ်နၤ signal ဆူအမဲရကၤ တၢ်ဟူးတၢ်ဂဲၤမ့ၢ်အိၣ်ဝဲဒၣ်တမံၤမံၤလၢ မၤဘၣ်ဒိမၤဆဲးအဲးဝဲဒၣ် North Korea န့ၣ် North Korea တပျဲအကျဲဘၣ် အဝဲနာ်က့န့ၣ် တမူယ့ၣ် ဒ်သိးပတဲန့ၣ်မးနီၤ သုကစၢ်က့ၤ ဆိကမိၣ်ပဲာ်ထံနီၤဖးက့ၤအီၤန့ၣ် တကၠိကၠိန့ၣ် မၤ friend လံ တကၠိကၠိအဆ့ဆီလီၤဒီးအသးလံ ပတသ့ၣ်ညါလၢၤဘၣ် အဝဲန့ၣ်န့ၣ်လၢ North Korea ဒီးအမဲရကၤ ပြဿနာ ဒ်သိးပတဲန့ၣ် ပနၢ်ဟူအီၤဒီး ပနၢ်ဟူဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ Trump နာ်က့န့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢ အကထုးကွံာ်ဝဲဒၣ်အသုးခဲလၢာ်ခဲဆ့လၢအိၣ်ဝဲဒၣ်လၢ South Korea သ့ၣ်တဖၣ်န့ၣ်န့ၣ်လၢအဝဲဒၣ် partner တၢ်ဒုးလိ exercise တၢ်မၤသကိးဘၣ်ဃးလၢသုးလၢသံၣ်တခီပၤန့ၣ် ကထုးကွံာ်ဝဲဒၣ်တၢ်မၤကထုးဝဲဆံးလၢပတသ့ၣ်ညါဘၣ် ဖဲလၢ list 18 19 အဝဲဒၣ်ကီၢ်18 ဘ့ၣ်အကျါန့ၣ် South Korea န့ၣ်တပၣ်ဘၣ် ဒီးလၢ ခံဆံဆူအဖီခိၣ်လၢပကိးဝဲဒၣ် Indo-Pacific ကီၢ်သ့ၣ်တဖၣ်န့ၣ်န့ၣ်လၢအဝဲဒၣ် Marco Rubio လၢအဝဲခဲခဲပကိးဝဲဒၣ်လၢ foreign minister ဂၤန့ၣ်မ့ၢ်နီၤ ကတိၤတၢ်ဒီးကီၢ်တဘ့ၣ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 ်န့ၣ် လၢကမၤဝဲဒ်လဲၣ် မ့ၢ်ကဆဲးလဲၤဒံးဧါ မ့ၢ်တဆဲးလဲၤလၢၤဘၣ် ကမၤအါထီၣ်ဧါ ကထုးကွံာ်ဧါ တၢ်သ့ၣ်တဖၣ်န့ၣ် ဒ်သိးပတဲန့ၣ် အိၣ်ဝဲဒၣ်လၢအစးထီၣ်ဝဲဒၣ်ခဲခဲအဖၢမုၢ်မ့ၢ်နီၤ ဘၣ်မနုၤအဃိလဲၣ် ပမ့ၢ်က့ၤကွၢ်က့ၤန့ၣ် ပှၤတနီၤတဲဝဲဒၣ်လၢအဝဲဒၣ် Joe Biden ထီၣ်ဝဲဒၣ်ကီၢ်ခိၣ်န့ၣ် တဲဝဲဒၣ် ထံၣ်တၢ်လီၤတိၢ်တၢ်လီၤဆီနီတမံၤဘၣ်. အဝဲ ဘျီဒုး လၢ Donald Trump ထီၣ်ဝဲဒၣ်ခဲန့ၣ် တၢ်ခဲလၢာ်န့ၣ် ပမ့ၢ်တဲန့ၣ် flip မ့ၢ်နီၤ, ဘျံးခိၣ်ခံအသး တၢ်ခဲလၢာ်န့ၣ် အဝဲဒၣ်ကဲလၢအသီလဲလဲလီၤ. တၢ်ခဲလၢာ်န့ၣ် ကဘၣ်ဆီတလဲလီၤ. ဘၣ်မနုၤအဃိလဲၣ် တၢ် Democrat ဒီး Republican အကျဲတဒ်သိးဘၣ်. အဝဲသ့ၣ် policy ပၢတၢ်ပြးတၢ်သ့ၣ်န့ၣ် အတဒ်သိးဘၣ်. ဒီး တၢ်လၢပဘၣ်နၢ်ပၢၢ်တခါန့ၣ် Joe Biden ထီၣ်န့ၣ် ပိာ်ထီၣ်ဝဲဒၣ် Obama အခံ, Obama ပၢတၢ်ခံထၢနီၤ Democrat ဒီးအဝဲဒၣ်ထီၣ်ဒီးပိာ်ထီၣ်အခံလၢ Joe Biden Democrat အကျဲတဘိဃီလီၤ အဆီတလဲလၢလီၤတိၢ်လီၤဆီတအိၣ်ဘၣ် အိၣ်လၢအမၤအါထီၣ်ဝဲဟီနီၤ, အမၤအါထီၣ်ဝဲဒၣ်အဝဲကျိၤဝဲၤဒ့ဟီ Joe Biden န့ၣ် အပိာ်ထီၣ်ဝဲဒၣ်လီၤ အဝဲဒၣ် Democrat ပိာ်ထီၣ်ဝဲဒၣ် Democrat အဃိန့ၣ် တၢ်လီၤတိၢ်လီၤဆီန့ၣ် တထံၣ်ဘၣ်ကြီကြီဘၣ် တၢ်တမံၤဃီလီၤမ့ၢ်နီၤ. အဝဲဝံၤဒီးဖီၣ်ထီၣ်ဝဲဒၣ် Obama လီၤတလဲၤ ဒီးအိၣ်လီၤ ကမၤအါထီၣ်ဝဲတကဲ ကမၤစှၤလီၤကူစံကဲန့ၣ် နထံၣ်ဘၣ်တၢ်လီၤဆီဘၣ်. တုၤလၢ Democrat စံၣ်လီၤဘျီဒီး Republican ထီၣ်လီၤကဲလၢအသီတဂၤ တမ့ၢ်တၢ်ကျဲတဘိဃီလၢၤဘၣ်အဃိန့ၣ် ပိာ်ကျဲတဘိဃီသ့လၢၤဘၣ်. တၢ်ခဲလၢာ်န့ၣ် ဆီတလဲ မၤရှဲမၤပျီ မၤထီၣ်လၢအသီ မၤထုးဝံၤလီၤစှၤ အမုၢ်မတၤသ့ၣ်သိးပတဲန့ၣ်မ့ၢ်နီၤ အိၣ်ဝဲဒၣ်လၢ policy လၢပဒိၣ်အသီတဖုအစုပူၤလၢကမၤဝဲဒၣ်အဃိသတးန့ၣ်ဒီး လဲၤဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်တၢ်လီၤဆီ အမ့ၢ်အလီၤဆီကစီဒီန့ၣ်လီၤ. အဃိန့ၣ်ဒီး ခဲခဲဒီးဟူးဂဲၤဝဲဒၣ်လဲၤဝဲဒၣ်တဆီဆီ လၢအဝဲသ့ၣ်ကမၤပျီမၤရှဲတၢ်တခါခါ မ့ၢ်ဂ့ၤဒီးကပာ်တ့ၢ် မ့ၢ်တဂ့ၤလၢၤဘၣ်ဒီးဖဲကွံာ်အီၤ အဃိန့ၣ်ဒီးသုးသံၣ်လၢအိၣ်ဝဲဒၣ်လၢန့ၣ် လၢ list လၢပတဲဝဲဒၣ်ကီၢ်အမံၤအသၣ်လၢခဲခဲအံၤန့ၣ် အဝဲဒၣ်အမဲရကၤ foreign minister ကတိၤတၢ်ဒီးဝဲန့ၣ် ဖဲဖဲန့ၣ် Philippines ပာ် တၢ်လီၤစ့ၣ်ဝဲစါလၢ အဝဲဒၣ် Indonesia ပာ် ပှၤသ့ၣ်တဖၣ်န့ၣ်ဟီဒ်န့ၣ် မ့ၢ်တဲန့ၣ်လၢအမဲရကၤအဂီၢ်န့ၣ် ဘၣ်သ့ၣ်လၢအဝဲဒၣ်ကမ့ၢ်ဝဲဒၣ်ပှၤလၢ အ benefit ဟဲက့ၤကဒါက့ၤလၢအမဲရကၤအဃိန့ၣ် အမဲရကၤကဘၣ်ကတိၤဆိတၢ်ဒီးကီၢ်လၢအရဲၣ်လီၤဃာ်ဝဲဒၣ်မံၤ 19 ဘ့ၣ်အကျါန့ၣ်မ့ၢ်နီၤ. မ့မ့ၢ်လၢအဂၤတကျါန့ၣ်ဟီဒ်န့ၣ် တမ့ၢ်လၢအရ့ဒိၣ်ထဲန့ၣ်ယါဘၣ် ကကွၢ်ဝဲဒၣ်လီၢ်ခံဒီးကမၤဝဲဒၣ် ကလဲၤဝဲဒၣ်တပတီၢ်တပတီၢ်မ့ၢ်နီၤ. အဝဲန့ၣ်န့ၣ်တခါ လီၤပကလဲၤဝဲဒၣ်ဆူမဲာ်ညါတခါ ယတတဲဒၣ်လဲၤတုၤလံဖဲလဲၣ် အန့ၣ် Kim Jong Un မ့ၢ်နီၤ Kim Jong Un ဒီးအမဲရကၤ အဃိန့ၣ် ပဆိကမိၣ်သးလၢ ဒီးအဝဲလၢညါဟီဒ်လၢ Joe Biden အစိၤဒီး Kim Jong Un ဒီးအဝဲဒၣ်အမဲရကၤ North Korea ဒီးအမဲရကၤန့ၣ် ပြဿနာ မ့ၢ် ဒုးလိတၢ် exercise ဆှၢန့ၢ်ဝဲဒၣ် South Korea တၢ်စုတၢ်ကဝဲၤ ဆှၢန့ၢ်ဝဲဒၣ် South Korea တၢ်စုတၢ်ကဝဲၤ မနုၤမတၤ ဒီးခဲခဲအံၤဒီး Trump ဒီးထီၣ်သီသီလီၤ မ့ၢ် Trump လီၢ်ခံ Trump မ့ၢ်တအဲၣ်ဒိးမၤဆိသးလၢၤဘၣ်ဒီး မ့ၢ်ထုးဝဲဒၣ်သုး အမနုၤမတၤခဲလၢာ်ခဲဆ့ တဘၣ်သ့ၣ်လၢ ပြဿနာ ခဲကခုၣ်လီၤတစဲးဖိ မ့ၢ်နီၤ ကခုၣ်လီၤဝဲဒၣ်တစဲးဖိန့ၣ်လီၤ. ခဲခဲပကလဲၤဝဲဒၣ်ဆူ Ukraine တစဲးနီၤ မ့မ့ၢ် Ukraine တၢ်ဒုးတၢ်ယၤဒုးတမူတကိးသ့ၣ် ပတလိၣ်တဲလၢအဂ့ၢ်အါလၢၤဘၣ် အခးလီၤသးကိးမုၢ်နံၤ ဒုးလီၤသးကိးမုၢ်နံၤန့ၣ်လီၤ. ဒီးမ့ၢ် Ukraine အကျိချံဒုး ကခးဝဲကတူၢ်ဒီးဝဲပှဲၤသီပှဲၤနွံလဲၣ် ဖဲလၢ အဝဲခဲခဲအံၤဒုး တၢ် push ခးဝဲဒၣ်တၢ်မၤစၢၤဟဲဝဲဒၣ်လၢအမဲရကၤ အဃိဒီးကျိချံမ့ၢ်လီၤစှၤန့ၣ်ဒီး ကဘၣ်စးထီၣ်ဃ့ဝဲဒၣ်လၢ Europe ကဘၣ်အိၣ်ခိးဝဲဒၣ်ဟဲဝဲဒၣ်လၢ Europe အ NATO တခီပၤန့ၣ်လီၤ. မ့မ့ၢ်လၢအမဲရကၤလီၤစဲးခဲဒုး တၢ် push ခးဝဲဒၣ် တၢ်သမံသမိးဝဲဒၣ်ကြၢးဟ့ၣ်လီၤဟ့ၣ်လီၤန့ၣ် ပဘၣ်ကနၣ်ဒီးဝဲဒၣ်ဆူမဲာ်ညါအသီ 90 ဘၣ် ပကသ့ၣ်ညါဘၣ်န့ၣ်လီၤ. အဃိန့ၣ်တခါ ဒီးဖဲဖဲန့ၣ် ပကထံၣ်ဝဲဒၣ်လၢ ယမ့ၢ်ဟဲထီၣ်ဒီးယဘၣ်မနုၤလဲၣ် တၢ်တခါအံၤနီၤ သမူသကိးနီၤ တၢ်တခါအံၤလီၤဆီလီၤလး တၢ်တခါအံၤန့ၣ်နီၤ ပအဲၣ်ဒိးတဲနၤတက့ၢ် ဖဲလၢ Kim Jong Un North Korea, North Korea မၤဝဲဒၣ် anniversary ကဲထီၣ်ဝဲဒၣ်အကီၢ် တ့ထီၣ် အဝဲသ့ၣ် တ့ထီၣ်ဝဲဒၣ်အကီၢ်နံၣ် 68 နံၣ် မ့ၢ် 66 နံၣ်လဲၣ် မဟါကအဝဲသ့ၣ်လီၤ parade န့ၣ်မ့ၢ်နီၤ အပာ်ဖျါဝဲဒၣ်ဒီးအကါတခါအံၤ ဒီးတီဝဲဒၣ်ဒီးမျိာ်ခါအံၤနီၤ တဆူန့ၣ် အိၣ်ဝဲဒၣ်ဃုဆူဃုဆူ အခိၣ်ဟဲဖျိးထီၣ်န့ၣ် ခဲလၢာ်န့ၣ်လၢ ဆၣ်ရှ့စဲးစဲးန့ၣ်နီၤ 12 ဖျၢၣ်မျိာ် မျိာ်ခါန့ၣ် တမ့ၢ်လၢမျိာ်ဒ်သိးလၢပတဲဝဲဒၣ် hypersonic supersonic သ့ၣ်တဖၣ်န့ၣ်ဘၣ် မျိာ်ကမ့ၢ်မျိာ်လီၤ မျိာ်လၢခးဒၣ်ယဲန့ၣ်လီၤ. ဒီးသ့သ့ဘၣ်ဘၣ်ဒီးကါသုးန့ၣ် ပတထံၣ်ကဲကဲဘၣ်နီၤ ကါသုးန့ၣ် ပတထံၣ်ကြီဝဲဒၣ်လၢပှၤမၤဝဲဒၣ်ကဲဘၣ် အါတက့ၢ်ကါသုးန့ၣ် ဘၣ်ကါသုးလီၤ. ဒီးကါလၢတီမျိာ်န့ၣ် အလီၤဆီလီၤ နာ်က့ ခံကၠီပူၤမၤတၢ်တကွဲးဟဲလီၤလီၤဆီဆီ ဒီးဖဲဖဲန့ၣ်န့ၣ် အဝဲဒၣ် Ukraine န့ၣ် စးထီၣ်ပာ်သူၣ်ပာ်သးဝဲဒၣ်လၢ ခဲခဲအံၤန့ၣ် အဝဲ game change မ့ၢ်နီၤ game change က့ၤကွၢ်ဝဲဒၣ် Russia အတမူတကိး လၢအဝဲမၤသကိးတၢ်ဒီးတိစၢၤမၤစၢၤအီၤန့ၣ် မၤစၢၤအီၤန့ၣ် ဖျါဖျါပျီပျီရှဲရှဲ အါန့ၢ် အဝဲဒၣ် North Korea တအိၣ်ဘၣ် ထဲ North Korea တဂၤဧိၤလီၤ. ဆှၢဒီးတၢ်စုတၢ်ကဝဲၤက့ၤ ဆှၢလီၤပၠးဒီးသုးက့ၤ ဒီး တၢ်စုတၢ်ကဝဲၤသ့ၣ်တဖၣ်န့ၣ် တ့ထီၣ်ဝဲဒၣ်န့ၣ် အမျိုးမျိုး လၢကမၤကဒၢဝဲဒၣ်ဒုၣ်ဒါသ့ၣ်တဖၣ်အမဲာ်န့ၣ် နမ့ၢ်တသ့ၣ်ညါ နမ့ၢ်တပာ်သးဘၣ်န့ၣ်ဒီး မ့ၢ်ဟဲဝဲဒၣ်လၢတဝီပူၤလၢဝ့ၢ်ပူၤန့ၣ် နကဆိကမိၣ်လၢ container ကါ container တီတၢ်သူတၢ်သၣ် မ့ၢ်တီတၢ်အီၣ်တၢ်အီ တီတၢ်ဘူၣ်တၢ်စၢၤလီၤ. ဒီးအဝဲမ့ၢ်တလဲၤထီၣ်အခိၣ်သၣ်ဃံလၢတၢ်ချၢဃံက့ၤဘၣ်န့ၣ် ပှၤအါဂၤန့ၣ် ကဆိကမိၣ်ဝဲဒၣ်လၢ ဖဲလဲၣ်ဖဲလဲၣ်န့ၣ် တမ့ၢ်ပှၤတီတၢ်စုတဝဲ ဆိကမိၣ်လၢ container လီၤ. တီတၢ်ဖိတၢ်လံၤလီၤ. ဘၣ်ဆၣ်သနာ်က့ဒီး မၤလဲၤမၤက့ၤဒီးအဝဲ ခံကၠီမၤဝဲဒၣ်လၢ parade အနံၤန့ၣ် လီၤထီၣ်လဲၤထီၣ်ဝဲဒၣ်အကျိတရၢအခိၣ်ဆူတၢ်ချၢဃံဘျီဖဲန့ၣ် Ukraine ထံၣ်ဝဲဒၣ်လၢ ဟဲလီၤလၢတၢ်ကစီၣ်ပူၤအီၤတကဲအံၤဟီ အဃိဒီး Ukraine န့ၣ် ပာ်သူၣ်ပာ်သးဝဲဒၣ်အံၤ နကွၢ်ကါလၢခါအံၤ အတလီၤဂာ်ကါထဲး အတလီၤဂာ်ကါသုးဘၣ်နီၤ အလီၤဂာ်လၢကါကွးဝဲဒၣ်ဟီၣ်ခိၣ်လူလီၤဟီၣ်ခိၣ်တရၢန့ၣ်လီၤ. ဒီးကါဒဲနါကွးဟီၣ်ခိၣ်လူအီၤန့ၣ်က့ အကိာ်ပူၤန့ၣ်တီဝဲဒၣ်ဒီးမျိာ်နၤဧၢ အဃိန့ၣ် မ့ၢ်လိၣ်ဘၣ်ဒီးကတူၢ်လိာ်ခလိာ်ဒီးတၢ်ကဟးထီၣ် လၢပှၤတပာ်သူၣ်ပာ်သးအါမးန့ၣ်နီၤ. အဃိန့ၣ် အခိၣ်နူာ်ဒုး ခံကၠီအိဒုး ဘၣ်ဃးလၢတၢ်စုတၢ်ဝဲၤဒုး ကတ့ထီၣ်ပိၢ်စၢ်ကလဲၣ်ဒီး အတၢ်ဟဲထီၣ်အမျိုးမျိုးက့ တခါန့ၣ် ဘၣ်န့ၣ် Ukraine တဲဝဲဒၣ်ကလဲၣ်နီၤ လၢအပူၤကွံာ်န့ၣ် လၢတၢ်ဒုးပျီပူၤန့ၣ် အဝဲဒၣ် ဘၣ်ဃးလၢ Ukraine လဲၤထီၣ်ဟံးန့ၢ်ဝဲဒၣ် အံၣ်စရ့လး sorry, Russia အတၢ်လီၢ်လၢ Kursk area န့ၣ် ဒ်သိးပတဲန့ၣ် အဝဲ Russia မၤန့ၢ်ဝဲဒၣ် North Korea အသုးတကလးတကလးဘျဲၣ်ဘျဲၣ် နကဲတလဲၤဆှၢဝဲဒၣ်လၢ Kursk ခဲလၢာ်ဘၣ် အဆှၢဝဲဒၣ်လၢမုၢ်ထီၣ်န့ၣ်တနီၤက့ အဆှၢဝဲဒၣ်လၢမုၢ်ထီၣ်လၢကီၢ်ရ့ၣ်လွံၢ်ဘ့ၣ်လၢတၢ်ဒုးဆူၣ်ခဲခဲန့ၣ်အိၣ်က့ ဒီးဘၣ်မနုၤတၢ်ဒုးခဲခဲန့ၣ် အိၣ်ဝဲဒၣ်လၢကီၢ်ရ့ၣ်လွံၢ်ဘ့ၣ်မုၢ်ထီၣ်လၢ Russia န့ၣ် ဂုာ်ကျဲးစၢးထီၣ်ဟံးအါထီၣ်ဝဲဒၣ် Ukraine တၢ်လီၢ် ဒီးခံတီၤတီၤန့ၣ်လၢပတဲဝဲဒၣ် Sumy ကီၢ်ဆၢ ကွၢ်ဃီၤဝဲဒၣ် Kursk area ကီၢ် state ဖဲန့ၣ် ခံဘ့ၣ်သၢဘ့ၣ်န့ၣ် တၢ်ဒုးအိၣ်ဝဲဒၣ်လၢ Ukraine ထီၣ်န့ၢ်ဝဲတၢ်လီၢ်ခဲခဲန့ၣ် Russia န့ၣ် ပျဲလီၤဝဲဒၣ် North Korea သုးန့ၣ်ဖဲ Kursk area ဖဲန့ၣ် နီၣ်ဂံၢ်တၢ ဒ်သိးလၢ North Korea န့ၣ် ကဟဲထဲဝဲဒၣ်ပှဲၤဒ်သိးလၢ Ukraine န့ၣ် သုတထီၣ်အါဝဲဒၣ်တၢ်လီၢ်လၢ Russia တၢ်အါလၢရ့ၣ် နီၣ်ဂံၢ်ခံ ပှၤတရၢအံၤန့ၣ် North Korea သုးရၢန့ၣ် ကဘၣ်ဒုးယၤဒ်သိးလၢကဒုးဖျိးက့ၤဝဲဒၣ် Ukraine က့ၤဝဲနုာ်က့ၤဆူအကီၢ်ပူၤ အဝဲန့ၣ်လၢ Russia တၢ်တိာ်ဝဲဒၣ်လၢပျဲထီၣ်ဝဲဒၣ် သုးခံဖုအံၤ သုးခံဖုလဲၣ် sorry သုးခံဖုန့ၣ် တၢ်တမ့ၢ်ထဲ North Korea ဘၣ် တၢ်အပာ်ဝဲဒၣ်ဒီးအကစၢ်သုးအံၤမ့ၢ်နီၤ Russia သုးဒီးအဝဲဒၣ် North Korea သုးန့ၣ်လီၤ. အဝဲန့ၣ်တၢ်ပညိၣ်လၢ Russia မၤဝဲဒၣ် ဒ်သိးပတဲန့ၣ် ဒုးဒုးဒုးဒၣ်လၢန့ၣ်ဒူၣ်န့ၣ် အခီၣ်ထံးခါန့ၣ် တဒုးဘၣ်တၢ်ဘၣ်ဖးယံာ်လံ အတထံၣ်ဘူး drone ဘၣ် drone ဟဲနာ်က့န့ၣ် မ့ၢ်ခဲလၢာ် Ukraine န့ၣ် drone Ukraine န့ၣ် အဝဲတၢ်ဒုးခဲခဲန့ၣ် အဝဲသူ drone အါန့ၣ်ဧါ drone န့ၣ် အိၣ်မျိုးမျိုး drone တၢၤလီၤမ့ၣ်ပိၢ် drone ခးတၢ် drone လူၤကွၢ်ကၠူၣ်တၢ် ကအိၣ်အမျိုးမျိုးလီၤ. အဃိန့ၣ် အဝဲသ့ၣ်န့ၣ် တယာ်တဘၣ် ဘၣ်ဆၣ်န့ၣ်လၢခံလီၢ်ခံန့ၣ်ဒီး Ukraine အသုးလၢအလဲၤဒုးတၢ်လၢတၢ်မဲာ်ညါတရၢန့ၣ် တဲဝဲဒၣ်လၢ ခီၣ်ထံးခါအဝဲသ့ၣ်ဆိကမိၣ်သးလၢသုးတရၢအံၤ တကျဲၤသံတကျၢၤသးဘၣ် ဘၣ်ဆၣ်နာ်က့တုၤလၢအဝဲသ့ၣ်ထံၣ်ဘၣ်ဝဲ ထံၣ်ဘၣ်ဝဲဘျီဒုး သုးတရၢအံၤဒၣ် အတၢ်တလီၤဆီဒီး အဝဲဒၣ်လၢညါ အဝဲဒၣ် သုးဆံဆံ ဆံဆံအသုးတရၢန့ၣ်ဘၣ်မ့ၢ်နီၤ အတၢ်မဲာ်ညါန့ၣ် ကညးန့ၢ်ဝဲဒၣ် Wagner လၢပကိးဝဲဒၣ် Prigozhin လၢအသံတဂၤန့ၣ်ဧါ အသံလီၤတဲာ်ကဘီယူၤလၢညါဒုးစၢၤဝဲဒၣ် Russia တၢ်န့ၣ်မ့ၢ်နီၤ private သုးတရၢန့ၣ် အတၢ်မဲာ်ညါကညးတကဲလီၤနီၤ ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် တဒိးဖီၣ်သးဘၣ် အမ့ၢ်သ့ၣ်ညါလၢအဝဲပှၤကဖီၣ်န့ၣ် အဝဲသ့ၣ်န့ၣ် ကဘၣ်မၤသံလီၤသးလၢမ့ၣ်ပိၢ်လီၤ. ဒီးအဝဲသ့ၣ်မ့ၢ်ဘၣ်ဒိန့ၣ် တတွံၢ်လီၤသးဘၣ်ဒီး ဒွဲၣ်အူလီၤဝံၤအသးလီၤ လၢကမၤဟးဝဲ evidence သ့ၣ်တဖၣ်န့ၣ်မ့ၢ်နီၤ. အဃိဒီးလၢအပူၤကွံာ်န့ၣ် Ukraine န့ၣ် အဝဲသူဝဲဒၣ် drone သ့ၣ်တဖၣ်လၢဟးလူၤကွၢ်ကၠူၣ်ဝဲဒၣ်ဒုၣ်ဒါသုးကါသ့ၣ်တဖၣ်သ့ၣ်န့ၣ် အိၣ်ဖဲလဲၣ်နီၤ မ့ၢ်အိၣ်လၢသ့ၣ်ကဆူးအဝၣ်ကဆူးအလၢတၢ် လၢအဝဲတၢ်ကဆူးတခါခါမ့ၢ်နီၤ အဝဲန့ၣ်န့ၣ် သူဝဲဒၣ်ဘၣ်ဆၣ်န့ၣ် တုၤလၢအထံၣ်ဘၣ်ဝဲဒၣ်လၢ အဝဲ Kim Jong Un အမၤဝဲဒၣ်တၢ်တခါအံၤန့ၣ် မ့ၢ် အဝဲသ့ၣ်အလၢအပူၤကွံာ်အါန့ၣ် တပာ်သူၣ်ပာ်သးဝဲဒၣ်ဘၣ် မ့ၢ်တၢ်သ့ၣ်တဖၣ်မ့ၢ်ကပၣ်ဃုာ်ဧါလၢအဝဲတၢ်ဒုးပျီအပူၤန့ၣ်လၢ အဝဲဒၣ် North Korea ကဟဲထီၣ်ကၠီၤဝဲဒၣ်တၢ်တရၢဒီးခးဝဲသ့ၣ်န့ၣ် ဒီးခဲစးထီၣ်လၢအဝဲသ့ၣ်ထံၣ်ဘၣ်ဝဲဒၣ်ဒ်အံၤလီၤန့ၣ် ပာ်သူၣ်ပာ်သးဝဲဒၣ်လၢ ကါလၢကဟဲဝဲဒၣ်လၢအပိၢ်စၢ်ဒ်သိးအဝဲဝဲန့ၣ် အတနာ်ဝဲဒၣ်လၢၤဘၣ်မ့ၢ်နီၤ တနာ်ဝဲဒၣ်လၢၤဘၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ကပာ်ဝဲဒၣ်ဒီးစုကဝဲၤန့ၣ်လီၤ. ဒီးအိၣ်တၢ်လီၢ်ဖဲလဲၣ်ဖဲလဲၣ်ဖဲလဲၣ်န့ၣ် Ukraine ဘၣ်သူဝဲဒၣ် drone လၢဟး spy ဟးကွၢ်ကၠူၣ်ဝဲဒၣ်တၢ်မ့ၢ်နီၤ လၢကပာ်ခူသူၣ်ဝဲဒၣ်လၢသ့ၣ်ဖီလာ်ဝၣ်ဖီလာ်တၢ်ကဆူးတၢ်ကတဲာ်ဧါမ့ၢ်နီၤ ကါတရၢအံၤမ့ၢ်နီၤ အဃိန့ၣ်န့ၣ်ဒီး အန့ၣ်တခါလၢ Ukraine ဘၣ်ပာ်သူၣ်ပာ်သးအါထီၣ်ဝဲဒၣ်န့ၣ်လီၤ. ခးတၢ်ဘျၢတဘျၢသ့ၣ်ညါဘၣ် ခးတၢ်ဘၣ်ဘၣ်သ့ၣ်ညါဘၣ် at least နခးမ့ၢ်အါန့ၣ် ဘၣ်ဒိဘၣ်ထံးကဲထီၣ်တၢ်ဟးဂီၤလီၤမ့ၢ်နီၤ ဒီးဒ်သိးပတဲန့ၣ် အကစၢ်အမၤခးဝဲက့ၤ North Korea န့ၣ် အကစၢ်အမၤခးတၢ်စုတၢ်ကဝဲၤန့ၣ် ဂ့ၤကနးလီၤမ့ၢ်နီၤ တဲဝဲဒၣ်ကဲကဲန့ၣ် အဝဲတခါလၢ ဒ်သိးပတဲန့ၣ်နီၤ တၢ်အိၣ်အမျိုးမျိုး ပကနၣ်ဒ်အါန့ၣ် ဟဲထီၣ်ဒ်အလၢအသီန့ၣ် ဒ်အါထီၣ်ဝဲဒၣ်န့ၣ်လီၤ. အန့ၣ်တခါလၢပတဲဘၣ်န့ၣ်လီၤသးနီၤ ဘီဒ်န့ၣ် မ့ၢ်လဲၤတုၤဖျီ ဒီးတဲဝဲဒၣ်တၢ်ကီတၢ်ခဲနီၤ ကါသ့ၣ်တဖၣ်အံၤန့ၣ် အလဲၤမ့ၢ်န့ၢ်ဒၣ်က့ၤန့ၣ် ကလဲၤန့ၢ်ဝဲဒၣ်လၢတၢ်ပၢၤတစဲးတမှဲၤလၢကါကျဲလၢဘၣ်လီၢ်ဘၣ်စးလီၤ. နလဲၤလၢတၢ်ဒုးပျီပူၤ ဟီၣ်ခိၣ်ကမူၣ်ကျါကစၢၢ်ကလိ တၢ်ဒုးပျီကျဲတမ့ၢ်အမုာ်ဘၣ် ပှၤနၤလွဲၤယၤလွဲၤ နဘၣ်သူသုးကါလီၤမ့ၢ်နီၤ နသူတၢ်ဒုးအိၣ်လီၤ နကဘၣ်ဟးဆဲးလၢကျဲပာ်ဒံဒါ နဘၣ်ခးကၠိတၢ်လီၤ. လၢနကလဲၤတပှၢ်တၢ်ဒုးပျီန့ၣ် နထီၣ်ကၢၢ်နတပာ်ဘၣ်ကါဒူၣ်အံၤမ့ၢ်ဧါ. အဃိန့ၣ်ဒီး အဝဲန့ၣ် တၢ်ဂံၢ်စၢ်ကအိၣ်တၢ်တမံၤလီၤ. နာ်က့တၢ်ဂံၢ်ဆူၣ်ကအိၣ်တၢ်တမံၤလၢ အပာ်ခူသူၣ်သးမနုၤမနုၤ နမ့ၢ်တပာ်သး နဆိကမိၣ်သးလၢတတီတၢ်နီတမံၤဘၣ်. ဆိကမိၣ်သးလၢကတီတၢ်ဖိတၢ်လံၤတီပှၤကညီလီၤ. နာ်က့တပှၢ်တၢၢ်ဒီးတီတၢ်စုတၢ်ဝဲၤမ့ၢ်နီၤ. ပကလဲၤဝဲဒၣ်ဆူမဲာ်ညါတခါ အိၣ်ဝဲဒၣ်ဖဲလဲၣ်. နကွၢ်စၢကွၢ်အမၤဝဲဒၣ်အံၤဒီးသ့မး သုးကါဒုး တီမျိာ်ဒုးကဘၣ်မ့ၢ်အမၤသးကဲအံၤသ့နီၤ ဘ့န့ၣ်ကဘၣ်အိၣ်ကဲအံၤ လဲၤထီၣ်ကၢၢ် လဲၤထီၣ်တၢ်ပီးတၢ်ကပၤနီၤ တၢ်တၢ်လိၣ်တၢ်ပျိမနုၤလဲၤန့ၢ်မး အဝဲအံၤတခါ ဖဲဖဲပကတဲလီၤတစဲးဖိတခါအံၤ အဝဲ မၤလဲၤမၤက့ၤဒီးတၢ်ကစီၣ်လၢ အိၣ်တခါနီၤ ပှၤတဲဝဲဒၣ်နဘၣ်လဲၤကွၢ် Fox News ယၤ လဲၤကွၢ် Fox News န့ၣ် အဝဲတၢ်ကစီၣ်တခါဟဲဝဲဒၣ်လၢ Fox News လီၤနီၤ. Donald Trump ဒိး interview အသးလၢ Fox News တဘျီဖဲလၢ အပူၤကွံာ်သုမ့ၢ်သ့ၣ်နီၣ်ထီၣ်က့ၤန့ၣ်ဒီး တဲဒၣ်တထူၣ်ထီၣ် တၢ်ပတဲန့ၣ် တဲတခါတခါတခါခါဒီး အဝဲဒၣ် အဝဲ လၢအကျါန့ၣ် Donald Trump တဲဝဲဒၣ် Russia န့ၣ် ခဲကနံၣ်န့ၣ် အီၣ်ဟုၣ်ဝဲဒၣ် အမဲရကၤ အ missile အမျိာ် အ design အတၢ်ကူၣ်ဘၣ်ကူၣ်သ့ အတၢ်ခူသူၣ်န့ၣ်လီၤ. ဒီးတဲဝဲဒၣ်ဒ်အံၤန့ၣ် တဲဝဲဒၣ်ဟဲကဲထီၣ်သးခါဖဲလဲၣ်. ခဲကနံၣ်န့ၣ် Donald Trump တဲဝဲဒၣ် ကိးဝဲဒၣ်လၢ Trump hypersonic နီၤ ကိးဝဲဒၣ်လၢ Trump hypersonic Trump န့ၣ် တဲဝဲဒၣ်လၢ ဒ်သိးပတဲလၢမဟါက ပတဲဘၣ်ဘျးန့ၢ်လိာ်သးတစဲးဖိဝံၤလံမ့ၢ်နီၤ. Trump န့ၣ် ကတ့ထီၣ်ဝဲဒၣ် defense ကတ့ထီၣ်ဝဲဒၣ်စုကဝဲၤ ကတ့ထီၣ်ဝဲဒၣ် defense လၢအလီၤဂာ်လိာ်သးဒီးအံၣ်စရ့လးအတၢ် လီၤဂာ်သးဒီးအံၣ်စရ့လးအတၢ် ဒီးကတ့ထီၣ်စ့ၢ်ကီးဝဲဒၣ် Trump hypersonic ဝဲဒၣ်ဒီး ခဲခဲန့ၣ် ပကနၢ်ဟူဘၣ်ဝဲဒၣ် hypersonic ဒ်အိၣ်အမျိုးမျိုးနာ်က့ အဝဲဒၣ် Putin hypersonic ဒ်ပနၢ်ဟူဘၣ် ဒ်သိးလၢ Russia အဝဲဒၣ် hypersonic ဒ်ကိးဝဲဒၣ်လၢ Kinzhal ဧါ Iskander ဧါ မနုၤလဲၣ် အတၢ်အိၣ်မံၤမျိုးမျိုးဒီး တကိးဝဲဒၣ်လၢ Putin ဘၣ် တကိးဝဲဒၣ်လၢ Putin missile ဘၣ်ဆၣ် အဝဲဒၣ် Putin hypersonic ဘၣ် နာ်က့ခဲန့ၣ် Trump hypersonic နီၤ ပကနၢ်ဟူဘၣ် အဃိန့ၣ်ဒီး အဝဲ အမဲရကၤန့ၣ် ကြၢးတ့ထီၣ်ဝဲဒၣ် missile hypersonic သ့ၣ်တဖၣ်န့ၣ်လၢ အကဘၣ်ဂ့ၤဒိၣ်န့ၢ်ဝဲဒၣ်ဒုၣ်ဒါခဲလၢာ်န့ၣ်လီၤ. ဒီးမ့မ့ၢ်က့ၤကွၢ်က့ၤန့ၣ် လၢအပူၤကွံာ်န့ၣ် ပှၤတဲတၢ်ကစီၣ်ယၤအံၤလီၤ ပှၤကနၣ်တၢ်ကစီၣ်ယၤအံၤလီၤ. အမ့ၢ် တနၢ်ဟူဘၣ်အါအါဘၣ်လၢအဝဲဒၣ်အမဲရကၤန့ၣ် တပာ်ဖျါအစုကဝဲၤအါအါဘၣ်. ဒီးတပာ်ဖျါဝဲဘၣ်ဟီဒ်န့ၣ် အဝဲ reason ကဲလဲၣ်ဟီဒ် ပတသ့ၣ်ညါဘၣ်. ဒီးလၢတၢ်ကစီၣ်တဲဘၣ်သ့ၣ်လၢတၢ်ခူသူၣ် ဘၣ်သ့ၣ်လၢ အဝဲဒၣ်ပာ်လီၤဘၢတၢ်ကူၣ်ဘၣ်ကူၣ်သ့ ပာ်ခူသူၣ်ပာ်စၢၤ မ့ၢ်ဒုၣ်ဒါမ့ၢ်သ့ၣ်ညါဒုၣ်ဒါ ကအိၣ်ဝဲဒၣ်အမံၤမံၤမျိုးမျိုးလီၤ. ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ်န့ၣ် Trump တဲဝဲဒၣ်ဒ်န့ၣ်တသ့ဘၣ်. နတၢ်အိၣ်န့ၣ် နဘၣ်ပျးဝဲဒၣ်နီၤ နတၢ်အိၣ်န့ၣ် နဘၣ်ပျး ဘၣ်မနုၤအဃိလဲၣ် အဝဲဒၣ် North Korea တၢ်အိၣ်တဖျၢၣ်ပျးတဖျၢၣ် အတၢ်အိၣ်တမျိုး ပျးတမျိုး ကၠိကၠိခးလံ ခးပျးလံ မ့ၢ်သးတၢ်အိၣ်ကဲကဲ Russia နာ်က့ ကၠိကၠိခးလံ အသးဆီလီၤဖဲသးတၢ်အိၣ်ကဲ မနုၤမတၤနီၤ Russia န့ၣ် ခးပျးမးတကးဘၣ် လဲၤခးပျးတၢ်လၢတၢ်ဒူးပျီပူၤဒံး အဃိန့ၣ် အမဲရကၤတၢ်အိၣ်န့ၣ် ဘၣ်ပာ်ဖျါက့သုမ့ၢ်ဧါ ပာ်ခူသူၣ်ဒီးယုၢ်သ့ဝဲလဲၣ်. အဃိန့ၣ်ဒီးလၢသးစူၤဝဲအံၤန့ၣ် သးကပာ်ဖျါဒီးသးကတ့ထီၣ်ပျးလၢ Trump hypersonic အဝဲသးကတ့ထီၣ်ဝဲဒၣ်မျိာ်သ့ၣ်တဖၣ်န့ၣ်လၢအသီသီ အမဲရကၤကဘၣ် ဒ်လဲၣ်ဒ်လဲၣ်န့ၣ် အမဲရကၤန့ၣ် ကဘၣ်အိၣ်ဝဲဒၣ်လၢ အဝဲဒၣ် ဒုၣ်ဒါသ့ၣ်တဖၣ်မဲာ်ညါလီၤ. ပမ့ၢ်တဲဒုၣ်ဒါဟီဒီး မ့ၢ် Iran ဟီဒုးလူၤအမဲရကၤခံတချုးဒံးဘၣ်. ဘၣ်ဆၣ်န့ၣ်မ့ၢ်က့ၤကွၢ်လၢ Russia န့ၣ် ပတီၢ်ဖးထီလံ. Russia ဒီးမၤကတကဲး North Korea နာ်က့န့ၣ် ပတီၢ်နက့ၤထိၣ်တရီလၢအပူၤကွံာ်န့ၣ် အတၢ်လဲၤဖးချ့စ့ၢ်ကီး အဖီခိၣ်န့ၣ်ဒီး Trump တဲဝဲဒၣ်ဒ်လဲၣ်ဒ်လဲၣ်န့ၣ် အမဲရကၤန့ၣ် ကဘၣ်အိၣ်ဝဲဒၣ်လၢဒုၣ်ဒါခဲလၢာ်အမဲာ်ညါလီၤ. ဒီးခဲခဲန့ၣ် မ့ၢ်အအိၣ်လၢဒုၣ်ဒါအမဲာ်ညါ အိၣ်လၢခံမဲာ်ညါ တၢ်တဖျိအီၤ တၢ်တပာ်ဖျါအီၤလီၤတံၢ်လီၤဆဲး မ့ၢ်အပာ်ခူသူၣ်ဝဲ အိၣ်ပာ်ခူသူၣ်ဟီဒ်န့ၣ် တသ့ၣ်ညါဘၣ် ဒ်လဲၣ်ဒ်လဲၣ် Trump ဝဲဒၣ်ကဘၣ်ပာ်ဖျါ အဝဲန့ၣ်မးဒီးဒုၣ်ဒါကထံၣ်ဝဲအီၤ အမဲရကၤတၢ်အိၣ်ကဲအံၤ အမဲရကၤတၢ်အိၣ်ကဲအံၤ မ့ၢ်ယၤ လဲၤဟီဒုးဟီၣ်ခိၣ်ဒီဖျၢၣ် ပနၢ်ဟူ Russia မ့ၢ်ပာ်ဖျါ ပထံၣ်န့ၣ်ဒီး Russia တၢ်အိၣ်ကဲအံၤကဲအံၤ မ့ၢ်အဂ့ၤတုၤလဲၣ်တုၤလီၤဒီး ပတသ့ၣ်ညါဘၣ်မးနီၤ တဘၣ်ဃးပှၤလၢၤဘၣ် နကဲဝဲသ့ၣ်တၢ်အိၣ်တခါန့ၣ်တဲတခါ အိၣ်တခါန့ၣ်ပာ်ဖျါတခါ ဒ်သိး North Korea န့ၣ် အိၣ်တခါပာ်ဖျါတခါ အိၣ်တခါခးပၠးတခါ ဘၣ်လၢအမဲရကၤလၢတဲထီဘိန့ၣ် ပနၢ်ဟူလၢအမဲရကၤတၢ်စုဒၣ်ဝဲဂ့ၤလီၤဂ့ၤလီၤ အဂ့ၤဒ်သိးလၢ မ့ၣ်ပိၢ်ဧါ မ့ၢ်ကဘီယူၤဧါ ပနၢ်ဟူဝဲဒၣ်ကဘီယူၤန့ၣ် အမဲရကၤတၢ်န့ၣ် အိၣ်ဝဲဒၣ်လၢ top လီၤ မနုၤမတၤမနီၤ ဘၣ်ဆၣ်န့ၣ်လၢ missile တခါန့ၣ် မ့ၢ်ယပာ်သူၣ်ပာ်သး ယတပီၢ်နၢ်ဟူအါအါဘၣ် ဒီး ယနၢ်ဟူဝဲဒၣ်အဘျီစၢ်စၢ်လီၤ လၢယတဲတၢ်ကစီၣ်အဆၢကတီၢ်န့ၣ်လၢ တဘျီဘျီလၢအမ့ၢ်ခးဝဲဒၣ် hypersonic န့ၣ် အတၢ်ဖ့ အါတက့ၢ်အတၢ်ဖ့လီၤ. မ့ၢ်အတၢ်န့ၣ်တထီၣ်ဘးဘၣ်ဒ်လဲၣ်, မ့ၢ်အတၢ်န့ၣ်တတုၤဘၣ်ကဲလဲၣ်, မ့ၢ်အတၢ်အိၣ်တရၢန့ၣ် မ့ၢ်အဂ့ၤထဲလဲၣ်န့ၣ် အတဒုးနဲၣ်ဘၣ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ် လီၤတံၢ်လီၤဆဲးဘၣ်. ပဝဲဒၣ်န့ၣ် ပတသ့ၣ်လီၤတံၢ်လီၤဆဲးဘၣ်. မ့ၢ်အတၢ်တခါန့ၣ်လဲၣ် နီၢ်ကီၢ်န့ၣ် အမဲရကၤန့ၣ် တိာ်ဝဲဒၣ်တၢ်ပညိၣ်န့ၣ် ကဘၣ်အိၣ်ဝဲဒၣ်လၢဒုၣ်ဒါတၢ်မဲာ်ညါခဲလၢာ်လီၤ. အဃိန့ၣ် Trump တဲဝဲဒၣ်လၢယၤယကၠိအံၤ ယကမၤဝဲဒၣ် ဒီးယကဒုးနဲၣ် ယတၢ်မ့ၢ်ဂ့ၤအမၤတဆံ အဝဲဒၣ်အ time မ့ၢ်နီၤ 10 time, 20 time, whatever they make နီၤ တမ့ၢ်လၢတ့ထီၣ်န့ၣ် ကဒုးနဲၣ်အသးလၢဒုၣ်ဒါ အမဲရကၤတၢ်အိၣ်အိၣ် မ့မ့ၢ်ပသ့ၣ်ညါလၢအမဲရကၤတၢ်အိၣ်လံ ဒီးကတပျးပှၤကီကီဘၣ် မ့ၢ်လၢ အဲၣ်ဒိးပာ်ခူသူၣ်ဝဲ မ့ၢ်လၢ ဝဲဒၣ် security အဂီၢ်ဟီန့ၣ် အတခါန့ၣ်ဒီး ပတသ့ၣ်ညါဘၣ်မ့ၢ်နီၤ ပဒိၣ်ပှၤတၢ်ဖံးတၢ်မၤန့ၣ် အဃိန့ၣ် Trump န့ၣ် တတဲဝဲဒၣ်တသ့လၢၤဘၣ်. ဘၣ်ဆၣ်သနာ်က့န့ၣ် Trump တဲဝဲဒၣ်လၢ Obama, Barack Obama ပၢတၢ်ကၠိန့ၣ် တဲဝဲဒၣ်လၢ Barack Obama ပၢတၢ်ကၠိန့ၣ် တဲဝဲဒၣ် leak information အဝဲ တၢ်ဂ့ၢ်တၢ်ကျိၤ ခူသူၣ်ထူၣ်ဖျဲး ပတဲတမံၤလၢအဝဲဒၣ် အဝဲသ့ၣ်အမဲရကၤတ့ဝဲဒၣ်စုကဝဲၤ missile မ့ၢ် hypersonic supersonic သ့ၣ်အမျိုးမျိုးသ့ၣ်တဖၣ်န့ၣ် လၢအကျါန့ၣ် တဲဝဲဒၣ် hypersonic န့ၣ် တဲဝဲဒၣ် အ design အပုံစံ မနုၤမတၤမ့ၢ်နီၤ အ information န့ၣ် လဲၤတုၤဝဲဒၣ်လၢ Russia အိၣ်ဘျီ Russia န့ၣ် copy ဝဲဒၣ် America hypersonic တခါအံၤ ဒီး Russia န့ၣ် က့ၤတ့ထီၣ်ဝဲဒၣ်န့ၣ်လီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ Obama ကၠိန့ၣ်လီၤ. လၢ တၢ်န့ၣ် အတတဲဝဲလၢ တတဲစုထံဝဲ Obama ဒီး ရှဲရှဲက့ဘၣ် ဘၣ်ဆၣ်န့ၣ် တၢ်ကဲထီၣ်သးန့ၣ်လၢ Obama ကၠိလံအီၤဒုဒီး ပဘၣ်သ့ၣ်ညါလီၤမ့ၢ်နီၤ အဲၣ်ဒိးစံးတၢ်န့ၣ်လၢမ့ၢ် Obama န့ၣ် မ့ၢ်ဆါအီၣ်ဝဲဧါ မ့ၢ် Obama အတၢ် ပကတဲလဲၣ် အတၢ်ဂံၢ်စၢ်နီၤ အဝဲဒၣ်အညးအဃိန့ၣ်ဒီး တၢ်ဂ့ၢ်တၢ်ကျိၤဖျိးထီၣ်လဲၤတုၤဝဲဒၣ်လၢ Russia အိၣ်ဒီး Russia န့ၣ် ဘၣ် copy ဝဲဒၣ် အမဲရကၤ missile design သ့ၣ်တဖၣ်န့ၣ်န့ၣ်ဟီ ဘၣ်လဲၤမၤက့ၤဒီး ဖဲဖဲန့ၣ် Russia နာ်က့န့ၣ်နီၤ နၢ်ဟူဝဲက့န့ၣ် ဘျီဃီတပျဲဝဲဒၣ်ကျဲက့ဘၣ်ဝဲဒၣ် Russia တၢ်ကူၣ်ဘၣ်ကူၣ်သ့လဲၤဖျိဖးက့နီၤ ဘၣ်မနုၤလဲၣ် ပအိၣ်ဝဲဒၣ်ဒီးပှၤစဲအ့ၣ် ပှၤကူၣ်ဘၣ်ကူၣ်သ့ ပှၤမနုၤပှၤမတၤ ပတ့ထီၣ်တၢ်န့ၣ် န့ၣ်ဒီဒိၣ်ထီၣ် လဲၤထီၣ်လၢမုၢ်ပူၤလါပူၤ အမ့ၢ် Russia နာ်က့န့ၣ်နီၤ လဲၤထီၣ်ဝဲမုၢ်ပူၤဒုတတုၤဘၣ် လဲၤထီၣ်လၢ university န့ၣ် တမီၢ်မီၢ်ဒီး အဝဲဒၣ် အမဲရကၤလီၤ မ့ၢ်တဲန့ၣ်မ့ၢ်နီၤ တၢ်လၢ Russia န့ၣ် အတမုာ်ဘၣ်လၢအမံၤတခါလီၤ. ပမ့ၢ်ကွၢ်ဒၣ်တၢ်ကူၣ်ဘၣ်ကူၣ်သ့န့ၣ် လဲၤဖးယံာ်န့ၣ် အတမုာ်ဘၣ်လၢအမံၤတတိၤလီၤ. ဒီးအဝဲမၤတၢ်သ့ၣ်မတၤသ့ၣ်န့ၣ် တၢ် sanction ညါစ့ၢ်ကီးမ့ၢ်နီၤ အဝဲ အမဲရကၤ sanction မ့ၢ် Euro sanction တၢ် sanction တၢ်ပံးဝဲဒၣ်စံးဘီယိအကျဲသ့ၣ်သ့ၣ်တဖၣ်န့ၣ်န့ၣ် လဲၤဝဲဒၣ်န့ၢ်တမီၢ်မီၢ်အံၤမ့ၢ်နီၤ အဒိတၢ်အမ့ၢ်အမံၤမ့ၢ်ဂ့ၤက့ကွၢ်ဒီး မ့ၢ်မၤကွၢ်သးမ့ၢ်မုာ်မ့ၢ်နီၢ်တမီၢ်နီၤ ပှၤမ့ၢ်တဘဲဝ့ၢ်ဘဲဝီၤ ပှၤမ့ၢ်တ sanction ဘၣ်န့ၣ် အကလဲၤဖျိဖးယံၤနီၤ ဘၣ်မနုၤအဃိလဲၣ်တၢ် အဝဲဒၣ်တဲဝဲဒၣ်လၢ ပဝဲဒၣ် Russia နာ်က့န့ၣ် တမ့ၢ်လၢပညါကဲ ပတၢ်ကီၢ်ဖိသ့အိၣ် ပ engineer အိၣ် ပ design နီၤ ဘၣ်လီၤ ဘၣ်လဲၤကွၢ် copy ဒီးလၢအဝဲဒၣ် အမဲရကၤတၢ်လဲၤသးတသ့ဘၣ်မ့ၢ်နီၤ ပအိၣ်ဝဲဒၣ်ဒီးပ missile အကလုာ်လုာ်မျိုးမျိုးနီၤ အိၣ်ဝဲဒၣ်တုၤခဲခဲန့ၣ် တဲဝဲဒၣ်အိၣ်ဝဲဒၣ်တုၤလၢ supersonic hypersonic နီၤ အနီၢ်ကီၢ်တၢ်လၢ supersonic န့ၣ် လီၤဆီဆီလီၤ hypersonic န့ၣ် အလီၤဆီဆီလီၤ အဝဲဒၣ်န့ၣ်က့ၤတ့ဝဲဒၣ်တပူၤဃီလၢ supersonic ဒီး hypersonic န့ၣ် 20 time, 20 time မ့ၢ်နီၤ အစး 20 ချ့န့ၢ်ဝဲဒၣ်အကလုာ်န့ၣ် အစး 20 hypersonic န့ၣ် အစး 12 စးလီၤမ့ၢ်နီၤ အဃိန့ၣ် တဲလၢ supersonic ဒီး hypersonic မ့ၢ်တွဲဃုာ်န့ၣ် ကဲထီၣ်ဝဲဒၣ်အစး 20 ချ့ဒၣ်ဝဲဒၣ်လိၣ်တဲလၢၤဘၣ် မ့ၢ်တဲအစး 20 ဘျီန့ၣ် ပတၢ်အိၣ်နီၤ ဘၣ်လီၤပဘၣ်လဲၤ copy ဝဲဒၣ်လၢအဝဲဒၣ်အမဲရကၤတၢ်လဲၣ် အဲၣ်ဒိးစံးတၢ်အခီပညီန့ၣ်ဟီဒီး Russia နာ်က့ အဝဲဒၣ် Donald Trump တဲဝဲကဲန့ၣ် ကနၣ်မုာ်ကဲဘၣ်နီၤ Kremlin န့ၣ် လၢအဝဲဒၣ်အဝဲသ့ၣ်အိၣ်တခီပၤန့ၣ် တဲဆၢဝဲဒၣ်တဘျီဃီလီၤနီၤ တမ့ၢ်ဘၣ်နီၤ ဒီးဖဲဖဲန့ၣ် မၤဝဲဒၣ် fact check နီၤ ပှၤ fact check ဝဲဒၣ်လၢ Donald Trump ဟံးဝဲဒၣ်တၢ်ကတိၤတခါလဲၤတဲဝဲဒၣ်ဒ်အံၤန့ၣ် မ့ၢ်ဧါမ့ၢ်တမ့ၢ်ဧါဒီး fact check မၤကွၢ်ဝဲဒၣ်ဒီး အတမ့ၢ်ကဒီးက့ဘၣ် ဒ်သိးလၢ Donald Trump တဲဝဲဒၣ် အဃိသတးဒီး အဝဲဒ်သိးပတဲန့ၣ် Trump န့ၣ် အဝဲမိၣ်သးတဲဒၣ်န့ၣ် အတဲလီၤ ဒီးလၢအဝဲတဲလံဘျီန့ၣ် ပှၤလၢအနာ်ဒီးအိၣ်လီၤ ပှၤလၢအတနာ်ဒီးအိၣ်လီၤ ဘၣ်ဆၣ်န့ၣ်လၢ fact check ခီန့ၣ် ကမၤ က check ကွၢ်ဝဲဒၣ်ဒီး အတမ့ၢ်ကဒီးက့န့ၣ်က့ဘၣ် တဒ်သိးဝဲဒၣ်လၢ အဝဲဒၣ်လၢ Obama ကၠိန့ၣ် အဝဲဒၣ် တၢ်ခူသူၣ်လၢ design လၢမျိာ်သ့ၣ်တဖၣ်န့ၣ် လဲၤတုၤဝဲဒၣ်ဆူ Russia အိၣ်ဒီး Russia copy ဝဲဒၣ်အမဲရကၤတၢ်န့ၣ် အဝဲန့ၣ် မ့မ့ၢ်လၢ Russia ဒုးဂ့ၢ်လိာ်အီၤဒီး ပတဲတမံၤမ့ၢ်နီၤ တၢ်လၢ Russia တတူၢ်လိာ်တၢ်နီတမံၤနီတဘျီဘၣ်မ့ၢ်နီၤ ဒီးမ့မ့ၢ်လၢ fact check ဝဲဒၣ်တမ့ၢ်ဒ်သိးဝဲဒၣ်လၢ Trump တဲဝဲဒၣ်အသိးဘၣ်နီၤ အဝဲဒၣ်တဲဝဲဒၣ် လၢသးကၠိအံၤန့ၣ် အဝဲန့ၣ်န့ၣ် မ့ၢ်အမဲရကၤကရ့ကဲ သးကဲက့ၤမၤတၢ်ဂ့ၤ သးကဲက့ၤပျးတၢ် မျိာ်သ့ၣ်တဖၣ်သ့ၣ်စုကဝဲၤသ့ၣ်တဖၣ်န့ၣ်မ့ၢ်နီၤ အဃိဒီးတမူတကိးသ့ၣ်တၢ်ကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်တ့ဝဲဒၣ် အမျိာ်န့ၣ် မ့ၢ်ဒ်သိးလၢအကစၢ် design ဒၣ်ဝဲန့ၣ် တဒ်သိးဘၣ် အလီၤဆီသး အလီၤဆီသးဖးဒိၣ်ညါ လၢအမဲရကၤန့ၣ် ကဲဝဲဒၣ်လၢ high tech အဝဲဒၣ် high tech ထံကီၢ်အဃိန့ၣ် အဝဲသ့ၣ်တ့ထီၣ်ဝဲဒၣ်တၢ်စုတၢ်ကဝဲၤမုၢ်မဆါတနံၤညါအံၤန့ၣ် နကွၢ်အ design လီၤဆီန့ၢ်ပှၤဂၤ အတၢ်န့ၣ် skin န့ၣ်လီၤ. မ့ၢ်တဲပှၤကညီခဲခဲကျါန့ၣ် model skin န့ၣ်လီၤ. အတၢ်တဘီၣ်အုၣ်ဘီၣ်ဆံၣ်ဖးဒိၣ်ဖးတုၤဒ်သိးယၤတမ့ၢ်ဘၣ်. အမျိာ်တဖျၢၣ်ဖျၢၣ်န့ၣ် ဆံးဆံးဖိလီၤ နကွၢ်တဒိၣ်ဘၣ် တီထီၣ်လၢကဘီယူၤအလိၤလီၤနီၤ. တီလၢကဘီယူၤလိၤန့ၣ် တမ့ၢ်ဝဲဒိၣ်ဘၣ်. နကွၢ်စၢကွၢ်လၢအဝဲ ဒ်လဲၣ် ခ့ကၠီအူမ့ၢ်ပျးထီၣ်ဝဲဒၣ် hypersonic တဖျၢၣ်ဖျၢၣ်န့ၣ် သးကီတီထီၣ်ဝဲလၢကါဖးဒိၣ်န့ၣ်န့ၣ် အဘ့ထီၣ်မးန့ၣ် ဒွးဘၣ်တဘၣ်ဒီး ခးထီၣ်ထံၣ်န့ၣ် ခုၣ်ညါ အဝဲန့ၣ်န့ၣ် အဘီၣ်အုၣ်တသီကစၢ်မ့ၢ်နီၤ. ဒ်သိးလၢအဝဲ နကွၢ်စၢကွၢ်လီၤ အဝဲဒၣ်အမဲရကၤန့ၣ် အကိးဝဲဒၣ်မ့ၢ်မတၤလဲၣ် ATACMS မ့ၢ်မနုၤအမတၤ အကျိအမျိာ်တရၢန့ၣ်န့ၣ်နီၤ အတၢ်အဆံးဆံးဖိတကံၢ်ဒံဖိနီၤ မၤသးကၠူၣ်ကၠူၣ်ဖိ ယူၤခ့အမနုၤမနီၤ အ design လီၤဆီ လဲၤကွၢ်လၢအဝဲဒၣ် Russia အတၢ်နာ်က့န့ၣ် တဖျၢၣ်ဖျၢၣ်န့ၣ် ဖးဒိၣ်ကံ အခိၣ်အဝဲအတဒ်သိးဘၣ် ဒ်သိးပတဲန့ၣ်မ့ၢ်နီၤ ဒီးတၢ်လၢအမဲရကၤတၢ်န့ၣ် ပှၤလဲၤ copy အီၤ ကသ့ဒ်လဲၣ် သ့တန့ၢ်ဘၣ်. နက့ၤကွၢ် Russia တၢ် Iran အတၢ် အဝဲ North Korea တၢ်န့ၣ်န့ၣ် အ design တဟဲဝဲဒၣ်လၢအမဲရကၤနီတစဲးဘၣ်. အမဲရကၤ အဝဲဒၣ်အကျိချံမျိာ်သၣ်န့ၣ် အ design သ့ၣ်တဖၣ်န့ၣ်န့ၣ် ပှၤတၢ်န့ၣ်တဒ်သိး အဝဲတလီၤဂာ်ဝဲဒၣ်အဝဲသ့ၣ်တၢ်နီတခါဘၣ်မ့ၢ်နီၤ. အဝဲဒၣ်အမဲရကၤတၢ်န့ၣ် design လီၤဆီဂ့ၤ တီလၢကဘီယူၤခိၣ်လီၤ. နာ်က့န့ၣ် ခးတၢ်န့ၣ် ဒ်သိးလၢ ဒ်န့ၣ်ဒုးတ့ထီၣ်ဝဲဖျၢၣ်ဖျၢၣ်ဖးဒိၣ်ကံသးကီရၢန့ၣ်မ့ၢ်နီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်လၢပတဲဘၣ်န့ၣ်လိာ်သးမ့ၢ်နီၤ. မ့ၢ်အမ့ၢ်တုၤလၢမ့ၢ်တုၤလၢ ကွၢ်လၢပှၤကနၣ်တၢ်ကျါန့ၣ် ကစၢ်က့ၤဆိကမိၣ်ကစၢ်က့ၤနီၤဖးက့ၤအီၤနီၤ. တၢ်ဆၢကတီၢ်မ့ၢ်ဂ့ၤန့ၣ် က့ၤတူၢ်လီၤလၢ Google န့ၣ် ထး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  ကွၢ်ဃုာ်အီၤမ့ၢ် အန့ၣ်တဲဝဲတၢ်နီၢ်ကိတဂၤမ့ၢ်တဲတၢ်ဘၣ်ယဲမ့ၢ်အကးကိးဧါ တၢ်ဆၢကတီၢ်မ့ၢ်အိၣ်ဒီးလဲၤမၤက့ၤ research နီၤ. မ့ၢ်တအိၣ်ဘၣ်ဒီး ကနၣ်လၢယတဲအံၤ မ့ၢ်ဘၣ်ထွဲဘၣ်ထွဲလၢသုကစၢ်ပဲာ်ထံနီၤဖးက့ၤအီၤမ့ၢ်နီၤ. လၢတၢ်ကစီၣ်ပာ်ဖျါဝဲဒၣ်န့ၣ် ဒီးတၢ်ကစီၣ် original အလံာ်ယမၤန့ၢ်န့ၣ် အိၣ်ဝဲဒၣ်ဖဲ ယဆၢကတီၢ်မိၢ်ဖီလာ်န့ၣ် သုအဲၣ်ဒိးလဲၤကွၢ်လဲၤကွၢ်ဝဲဒၣ်သ့န့ၣ်လီၤ. အဝဲန့ၣ်လၢတဟါညါပတဲဘၣ်လိာ်သးတစဲးတမှဲ ဘၣ်ဃးဝဲဒၣ်လၢတၢ်ကစီၣ်လၢ ခံထံၣ်သၢထံၣ်လွံၢ်ထံၣ်ယဲၢ်ထံၣ်လၢ ပတဲဘၣ်လိာ်သးအံၤန့ၣ်လီၤ. ယကွၢ်ဝဲဒၣ် ပါလက်စတိုင်းဒုက္ခသည်တွေကို စစ်မီးမွှေးတဲ့ အီရန်ကိုမှ အမ့ၢ်မ့ၢ် အဝဲဒၣ် တၢ် Palestine န့ၣ် မ့ၢ်ဝဲဒၣ် Palestine န့ၣ် ဟဲဝဲဒၣ်လၢ Iran တၢ်အကဲဝဲဒၣ် Arab မ့ၢ် ပှၤတရၢန့ၣ်ကဲ Arab န့ၣ် ပမ့ၢ်တဲန့ၣ် လီၤကလုာ်လီၤဆီလီၤဆီသးနာ်က့န့ၣ် အကတၢၢ်တၢၢ်န့ၣ် အကဲဝဲဒၣ်ပှၤ Arab လီၤ ပမ့ၢ်တဲန့ၣ်မ့ၢ်နီၤ ပှၤနီၤတဲဝဲဒၣ် Arab တမ့ၢ်ဘၣ် နက့ၤကွၢ်လၢလီၢ်ခံန့ၣ် ပမ့ၢ်တဲလၢ Arab ထံကီၢ်န့ၣ် အိၣ်ဝဲဒၣ်ဖဲအံၣ်စရ့လး ကပၤဝးဝးန့ၣ် ပှၤတရၢန့ၣ်န့ၣ် ပမ့ၢ်တဲလၢ Arab န့ၣ် လၢ Arabia န့ၣ် လီၤဆီဆီအမ့ၢ် Syria န့ၣ် အလီၤဆီဆီအမ့ၢ် Lebanese န့ၣ် လီၤဆီဆီအမ့ၢ် ဘၣ်ဆၣ်န့ၣ် မ့ၢ်က့ၤကွၢ်က့ၤလၢ တၢ်စံၣ်စိၤတဲစိၤန့ၣ် ပှၤတရၢန့ၣ် ဟဲဝဲဒၣ်လၢ Arab လဲၤလဲၤလီၤ တမ့ၢ်လၢ Arabic တမ့ၢ်ဘၣ်မ့ၢ်နီၤ အဝဲဒၣ်ပှၤတရၢန့ၣ်လီၤ. ဒီးဘၣ်ဃးလၢ Palestine တခါန့ၣ်ဒီး ယတသ့ၣ်ညါသ့ၣ်ခိးလၢၤဘၣ် ယဲ တၢ် တၢ်ဒုၣ်ဒါမ့ၢ်ဒုၣ်ဒါလီၤနီၤ. ဘၣ်ဆၣ်န့ၣ် ပမ့ၢ်က့ၤကွၢ်က့ၤလၢပှၤလၢအဂဲၤလိာ်တၢ်ဒ်သိးလၢ UN တရၢ, ပှၤလၢအဂဲၤလိာ်တၢ်လၢ ဟီၣ်ခိၣ်ဖိခွဲးယာ်တရၢ humanitarian မ့ၢ် human rights တရၢ, ထံၣ်ဝဲဒၣ်လၢ အဝဲဒၣ် Palestine ဒီးကြၢးအိၣ်ဝဲဒၣ်ဒီးအထံအကီၢ်ဒီးဂဲၤလိာ်ဝဲ, ဘၣ်ဆၣ်သနာ်က့ဒီး မ့ၢ်က့ၤကွၢ်လၢဒုၣ်ဒါဒ်သိးလၢအမဲရကၤမ့ၢ်ဂ့ၤ, ဒီးအဝဲအံၣ်စရ့လးသ့ၣ်တဖၣ်မ့ၢ်ဂ့ၤန့ၣ် တကြၢးအိၣ်ဘၣ်ပှၤတရၢန့ၣ် ပှၤအၢပှၤသီ, ဒီးအဝဲန့ၣ်န့ၣ်ဒီး ပှၤလၢလဲၤတၢ်နီၢ်သးသ့ၣ်တဖၣ်ဒီး ကသ့ၣ်ညါဝဲအါန့ၢ်ဒံးပှၤလၢလဲၤတၢ်နီၢ်ခိဒံးဒီး Palestine ဒီးအဝဲဒၣ်အံၣ်စရ့လးအတၢ်ဘၣ်ဂ့ၢ်ဂီၢ်အပြဿနာသ့ၣ်တဖၣ်န့ၣ်ဒီး ပသ့ၣ်ညါတံၢ်လံမ့ၢ်နီၤ. အဃိန့ၣ်န့ၣ် ပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအုတၢ်ကစီၣ်မ့ၢ် update သးလီၤတိၢ်လီၤဆီမ့ၢ်အိၣ်န့ၣ် ပကတိၢ်ကီၢ်လိာ်သးနီၤ. သမူသကိးသ့ၣ်ဒီး သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါလၢ subscribe တဂ့ၤမ့ၢ်နီၤ. ပှၤလၢမ့ၢ်တ subscribe ဘၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါန့ၣ် အဝဲလိၣ်ဒိၣ်မးက့နီၤ. ပမ့ၢ်ထံၣ်ကီးလၢပှၤကညီ subscribe ပှၤကလၢပှၤန့ၣ် ပတဲတၢ်န့ၣ် ပသးဆူၣ်ဘျီဘျီ ပထံၣ်ဝဲဒၣ် subscribe ဖိမတၤဖိတထီၣ်လၢၤဘၣ် ပှၤကနၣ်တၢ်မုာ်လၢၤဘၣ်ဃီ တဲမုာ်လၢၤဘၣ်ဃီဘျီ အိၣ်က့ ဘျီသးသးသးသဟီၣ်လီၤယ့ၢ်မ့ၢ်နီၤ. ဘၣ်မနုၤဃိလဲၣ် ပကန့ၢ်တၢ်ကစီၣ်တဘိ ပကဟဲဆ့ၣ်နီၤတဲန့ၣ် ပ take time တဘျုးနၣ်ရံၣ်